ဂီၤန့ၣ်ဟါလၢအဂ့ၤဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတိသးဒီးယၤကၠီၤဒါယါဒီးလံနီၤ. တဂီၤညါဒီး ပတလဲၤပှၢ်ပူၤလၢၤဘၣ် ဒီပုၢ်ဝဲၢ်နီၤ, တဂီၤညါဒီးပကတဲအီၣ်တၢ်လီၤနီၤ ဃုမနီၤ, ပကတဲအီၣ် ဒိၣ်ခိၣ်သၣ်ဘၢနီၤ, ဘျီဒုဒီး ပကဝံၤအီၣ်ခုၣ်ထံဖီလီၤ ဒီပုၢ်ဝဲၢ်, လၢမဟါပ လဲၤလၢအဝဲဒၣ်ဃ့မဲာ်ကျိ ပဟဲက့ၤဒဲးအီၣ်မးနီၤ, ပဟဲက့ၤဒဲးအီၣ်ဒီးခုၣ်ထံဖီဒီးတၢ်ဒိးတၢ်လၣ်ဘျီဒုဒီး ပဟဲက့ၤကၠီလၢဒီးဒိၣ်ခိၣ်သၣ်နီၤ, တနံၤညါဒ်ကမၢယမၤဘၢယၤဒိၣ်ခိၣ်သၣ်, မ့ၢ်လၢခုၣ်ထံဖီယကဝံၤအီၣ်ဂီၤမး, ပှၤကွၢ်နီၤ ဒီပုၢ်ဝဲၢ်နီၤ, တဲယၤလဲၣ်နီၤ, အဝဲဒၣ်ဒီး မဟါဒီးပလဲၤထံ, ပလဲၤလၢဃ့မဲာ်ကျိဒီး မူခိၣ်စူၤလဲၤလိာ်ပ့ၤ ပဟဲက့ၤမဟါဒီး တုၤလၢမုၢ်ဟါ 8 နၣ်ရံၣ်ညါ ဒီပုၢ်ဝဲၢ်, ပဟဲက့ၤခီၣ်ထံးတန့ၢ်ဘၣ်, ခီၣ်ထံးတန့ၢ်ဘၣ်, ယမါမၤယက့ၤခီၣ်ထံးခံဘူၣ်ကၢ်, နီၢ်ကီၢ်ကၢ်လီၤ တဲလံဘၣ်ဝဲန့ၣ် ဒီပုၢ်ဝဲၢ်နီၤ, ယပဟဲက့ၤကၠီဒိၣ်ခိၣ်သၣ်နီၤ ဒီပုၢ်ဝဲၢ်နီၤ, ဒိၣ်ခိၣ်သၣ်ဘျီဒီး ပဟဲက့ၤဒဲးအီၣ်လိာ်ဒီး က့ၤကိၢ်ထံးဒီးလၢပှၤထံခံလီၤန့ၣ်နီၤ ဃုမနီၤ, လၢလီၢ်လီၢ်ယလဲၤဒဲးအီၣ်လီၤဒံးဧါ ဒီပုၢ်ဝဲၢ်, ဝဲဒၣ်ဘျီဒီး ပဟဲက့ၤဒဲးအီၣ်ခုၣ်ထံဖီ, ခုၣ်ထံဖီနီၤ ဒီပုၢ်ဝဲၢ်နီၤ, ခုၣ်ထံဖီသ့ၣ် ပဟဲက့ၤဒဲးအီၣ်လၢပှၤထံခံလီၤန့ၣ်သ့ၣ်လီၤနီၤ ဃုမနီၤ, ဝဲဒၣ်ဒီး ပဟဲက့ၤဝံၤဒီးပကျိးလွံၢ်ဘ့ၣ်, ပဟဲက့ၤဝံၤဒီးပကျိးလွံၢ်ဘ့ၣ် ဒီပုၢ်ဝဲၢ်နီၤ, အဝဲဒၣ်ကျိးလၢဝဲကျးဒီး ပပာ်တီလၢဒဲးမး ဒီပုၢ်ဝဲၢ်, လွံၢ်ဘ့ၣ်အိၣ်တ့ၢ်လၢဒဲး, ပာ်တီလၢဒဲးလွံၢ်ဘ့ၣ်ဘျီ ပဟဲက့ၤကၠီလွံၢ်ဘ့ၣ်, အသီလီၤမး, ဟဲက့ၤကၠီဒီးကျိးဒီး ဟးကျိးကျိးမးမးလီၤ, ကဲ ဒီပုၢ်ဝဲၢ်နီၤ အဝဲဒၣ်ပကတဲအီၣ်လီၤနီၤ ဃုမနီၤ, ပကဒိးထီၣ်ဆူပခုၣ်ထံဖီနီၤ, ဘျီပကဆီလီၤပဒိၣ်ခိၣ်သၣ် ဒိၣ်ခိၣ်သၣ်မၤဂ့ၤယၤနီၤ, ကဲ ဒီပုၢ်ဝဲၢ်နီၤ အဝဲဒၣ်ဒီး ပကသ့ကဝါဆှံဆိဒ်နီၤ, သ့မဘၣ်ဒီး သ့ကခါထံၣ်ဒီး နီၢ်မူခိၣ်စူၤဘၣ်ဒိဘၣ်လိၣ်ဟးထံခံနၢ်ကွၢ်ကၠီဒံးဘၣ် ဒီပုၢ်ဝဲၢ်နီၤ, အဝဲဟးထံနၢ်ကွၢ်ကၠီဒီး က့ၤခီၣ်ထံးကီးနီၤ ဃုမနီၤ, မဟါဒီးပဟဲက့ၤတုၤလၢ 8 နၣ်ရံၣ်ညါနီၤ ဃုမနီၤ, ဟဲက့ၤခီၣ်ထံးတန့ၢ်ထီၣ်ထီၣ်ဘၣ် ဒီပုၢ်ဝဲၢ်, ထံဒိၣ်လၢမဟါ, အဝဲဒၣ် ဟဲက့ၤခီပၠးတဖၠၣ်နီၤ ဃုမနီၤ, ယပီၢ်လီၤဒီးဝါတဘိ ယဟဲက့ၤခီ ခီတကုာ်, ပီၢ်ဝါန့ၣ် လၢဝဲပာ်ဒီး လၢဝဲပာ်န့ၣ် အိၣ်တသ့ဒံးဧါ, ဘျီတၢ်မ့ၢ် ယက့ၤခီတကုာ်ဘျီ ယလီၤစဲးပ့လ့လ့, ဘျီဒီးယဟဲက့ၤခီကဒါဒီး ဟဲက့ၤခီဘျီ မၤမၢယက့ၤခီဒီး လၢဝဲတၢ်က့ၤခီန့ၣ်ဂၤလံ ဒီပုၢ်ဝဲၢ်, ယက့ၤခီန့ၣ်မး, ယက့ၤခီဘျီ တၢ်မ့ၢ်လီၤဆူယကုာ်နီၤ, ဘျီ ဆိကမိၣ်ဟဲက့ၤပိကၠိကဒါ ယမါဒ် ခွံဘျီဒ်မၤဘူၣ်ဖီဟီဒီး ခွံဘျီဒ် ယခံဘၣ်ဒီးလၢဖးဒိၣ်ဒ်ဘူၣ်ကကၢ်ဟီဒီး, ဘျီဒီး ယဟဲခီတုၤလၢအအိၣ်ဘျီ ယမါဟီမါစဲးသးကညီၤဘၣ်ယၤဒ် အမ့မ့ၢ်ယၤတဲစ့စ့န့ၣ် လၢကိးမသူက့ၤတဲ, ကဲ ဒီပုၢ်ဝဲၢ် ပကတဲအီၣ်ဘၣ်တကိးနီၤ, တနံၤညါဒ်ပတလဲၤလၢထံနၢ်ကွၢ်ကၠီဘၣ်, တနံၤညါပကတဲအီၣ်တၢ်လၢဟံးလီၤနီၤ ဃုမနီၤ, ပတဲအီၣ်ဘၣ်တကိး ဒီပုၢ်ဝဲၢ်နီၤ, မ့မ့ၢ်က့ၤကိၢ်ထံးဒီးဒ်အီၣ်သံသိလဲၣ်, လီၤဒီးအဝဲဒၣ်ဒီး ပကဝံၤထီၣ်ဆူခုၣ်ထံဖီ, ဘျီဒီးပကဆီလီၤပဒိၣ်ခိၣ်သၣ်နီၤ, ဒိၣ်ခိၣ်သၣ်အံၤကမၤမၤဘၢကယၤကမၤဝဲကလဲၣ်ဒ်သ့ဧါဘၣ်, ဒီပုၢ်ဝဲၢ် ယဲဒၣ်ယတဲအီၣ်တသ့ဘၣ် ဒိၣ်ခိၣ်သၣ်, မ့မ့ၢ်လၢသိးကျါဒ်တဲအီၣ်သ့မးနီၤ ကၠီယိာ်ယိာ် မ့မ့ၢ်ဘၢအီၣ် ယဘၢတသ့ဘၣ် တကွံာ်လၢ်ကျါန့ၣ် ဘၢတသ့, ကဲ ဒီပုၢ်ဝဲၢ် ပကသ့ဝါဆှံယိာ်တၢ်ဒိးတၢ်လၣ်ဘျီ ပကချီထီၣ်ဆိခုၣ်ထံဖီဒ်နီၤ, ဘျီဒီးပကဆီလီၤဒိၣ်ခိၣ်သၣ်ဘၣ်တကိးနီၤ, ကဲ ဒီပုၢ်ဝဲၢ်နီၤ ဝဲဒီးပဆီထီၣ်ပမ့ၢ်မံလံ ဒီပုၢ်ဝဲၢ်နီၤ, ဒီး မ့ၢ်တဟဲဘၣ် မ့ၢ်တဟဲဘၣ် ဒီပုၢ်ဝဲၢ် လၢပဟံၣ်ဒုး, အဝဲဒီးပကဒိးထီၣ်ပခုၣ်ထံဖီနီၤ ဃုမနီၤ, ဘျီဒီးပကဆီလီၤပဒိၣ်ခိၣ်သၣ်လီၤ ဒီပုၢ်ဝဲၢ်, တနံၤညါဒ်ပတလဲၤပှၢ်ပူၤလၢၤဘၣ် ဒီပုၢ်ဝဲၢ်ဒီး အဝဲဒၣ်တနံၤညါဒုး ပတဲအီၣ်ပဒီပုၢ်ဝဲၢ်တၢ်လၢဟံးလီၤနီၤ ဃုမနီၤ, ပလဲၤဃုပှၤလၢမဟါ ဒီပုၢ်ဝဲၢ်, လၢပဟဲက့ၤလၢကျဲန့ၣ် တချုးခီၣ်ထံးဒံးဘၣ်န့ၣ် ပဟဲက့ၤမၤအီၣ် ဒီပုၢ်ဝဲၢ်ဒီး, မဟါဒုး ခီၣ်ထံးတန့ၢ်ဘၣ်ဒ်ပှၤ လီၤထွံဒ် ခံက့တဘျါဒံးဒီး ခံဘၣ်ဒီးလၢဖးဒိၣ်ဖျၢၣ်, ဆိကမိၣ်တၢ်ကညီၤဝဲယၤယၤ တၢ်ကညီၤဝဲ ဘူၣ်ဟီၣ်ဘၣ် ဘူၣ်ကလဲၤမၤစၢၤနၤဒီး, ဆိကမိၣ်န့ၣ် နမ့ၢ်လဲၤမၤစၢၤယၤဒုး ထံဆူၣ်ဒိၣ်ယၤန့ၣ်ဒီး ယဘၣ်လဲၤမၤစၢၤဒီးနၤဒီး, နလဲၤမၤစၢၤယၤဘၣ်ကဲ, ယကွၢ်ဘၣ်တဂၤ, ပမတူတကၢၢ် ထံဂီၤပၤန့ၣ် ထံကၢ်ဒံးဧါ, ဘျီဘူးထီၣ်လၢ ဝဲပာ်ဘျီထံဆူၣ်ဒိၣ်ထီၣ်ဘျီ, တၢ်မ့ၢ်န့ၣ် ထိၣ်လီၤဆွံသးဘျီနက့ၤဂၤကျဲလီၤ, အိၣ်လၢ န့ၣ်တပၤဟဲကဒါဘျီဒီး အဝဲဒၣ်ထံဆူၣ်ဒံးဧါ, ထံဆူၣ်ဘျီဒီး ဆူၣ်ဆိဒံးဧါ, လီၤဒ်ဖးတန့ၢ်ဒီး လီၤတ့ပာ်လီၤတ့ခံကိးထံးလၢဘၣ်ဒိလၢ မၤလၢ်တဂ့ၤ, ဃိဒီးဘူၣ်န့ၢ်လီၤ, လီၤဆွံတကးအုးဒီးဝဲမဟါ, ထံဆူၣ်လၢနီၢ်ကနီၤ, မ့မ့ၢ်တၢ်သူယကဒီး ထီၣ်ထံထံတဘူၣ်ဘၣ်ဒီးဝဲ, ထီၣ်ထံထံဒီးမ့ၢ်တၢ်ဟူးဘၣ်နီၢ်ကနီၤ, မၤဒ် လိၣ်လိၣ်ဟဲက့ၤကတုၤလၢဟံၣ်န့ၣ် 8 နၣ်ရံၣ်, ဒီပုၢ်ဝဲၢ်, ဟဲက့ၤတုၤလၢဟံၣ်န့ၣ်မး 8 နၣ်ရံၣ်န့ၣ်, ဝဲဒၣ် နါတချုးဒီးမဟါန့ၣ်, အဝဲဒၣ်ဟဲက့ၤဒီးဘၣ်ထံဒိၣ်လီၤပျါ, ဟဲက့ၤဘၣ်ထံဒိၣ်လီၤ, တုၤလၢဟဲက့ၤခးန့ၢ်ဘျီ ဒီးမၤဝဲက့ၤန့ၢ်တ့ၢ်လၢပှၤကျီလီၤဝါထံဘိနီၤ, အကျီလၢဝါခံဘိဒီး တၢ်တဲဘၣ်ယၤန့ၣ်ဒီး က့ၤထံၣ်ထံၣ်နၤကၠိနၤကၠိသ့ယဲ ဒ်ဒီး ဟဲက့ၤဒီးတုၤလၢဟံၣ်ဘျီ ဟဲက့ၤခီကဒီးလၢနီၢ်ဘိတပၤဒီး ဟဲက့ၤခီထံဒီး မီၢ်တပူၤဃီဒီး ထံဖးဒိၣ်မဟါဃီ နီၢ်ဃုမ့ၢ်နီၤ မဲဖျိတိၤကံဒိၣ် မဲဖျိတိၤဒီးမဟါဒီး လူပဟးဂၤဝဲလီၤန့ၣ် ဘၢပာ် ယမါဘူးတဟဲက့ၤလၢၤဘၣ်ဟီဒီးမဟါ တၢ်မၤတဘၣ်နီၢ်ဃုမ့ၢ်နီၤ ဘၣ်ဘၣ်ဒီး ဟဲက့ၤခီဒီးထံတၢ်လီၢ်ထံ မီၢ်တပူၤဘူးကဘၢဟီ ခါဘ့ၣ် အဘ့ၣ်ဘၣ်ဒီး တုၤမီၢ်တပူၤလၢဖဲကမဒုလီၤန့ၣ်ညါ လၢခီယီလီၤလၢဘၢပ့ၤ ခီယီလီၤကျးဘၢလၢ မၤနီၢ်ဝဲဆူၣ်ဆူၣ်န့ၣ် နမၤလၢပနီၢ်ဘၢဘၢလီၤ နီၢ်ဘၢဘၢဒီး ထံတိၢ်ဝဲဒၣ်ယၤ ထံလီၤဝဲန့ၣ်ဘၣ်နီၢ်မ့ၢ်ဆူၣ် နီၢ်ဆူၣ်ဆူၣ်လီၤဒီး ကလၢဝဲန့ၣ် မ့ၢ်ယနီၢ်ပပၢဒ်ထံထီၣ်လိၣ်မဲာ်သးန့ၣ်နီၤ ဖျိးထီၣ်ကယၤန့ၣ် ဆူၣ်ပျံၤယၤန့ၣ် မ့မ့ၢ်လၢထံဒိၣ်နိဒိၣ်ယဲဒီး ဒီပုၢ်ဝဲၢ်လၢအိၣ်လၢ အဝဲဒၣ်အဘူးကျးဒီး ထံနါကွၢ်ကၠီၣ်ကျးဒီး ဘၣ်လူၤဖးကြီဘၣ်နီၢ်ခိမိၢ်နီၤ ခီထံန့ၢ်ဘၣ်ဒီပုၢ်ဝဲၢ် ပလဲၤခါန့ၣ် ပလဲၤမုၢ်အခီန့ၣ် ထံဆ့စဲးဘၣ် ဒီး ထံဆ့စဲး ပလဲၤခီနါကၠိန့ၣ် ယလဲၤခီနါကၠိဝံၤလီၤဒီး ယလဲၤတွံၢ်နါကၠိယမါန့ၣ်ဒံး ဘျီန့ၣ်မ့မ့ၢ်လၢဟဲက့ၤအီၤဒီးတွံၢ်တန့ၢ်လီၤ ကစၢ်ဂီၢ်တဂၤတန့ၢ်လီၤ ကစၢ်ဂီၢ်တဂၤလီၤဃ့လီၤချုးလီၤ အဝဲဃုစဲးထံဒ်မီၢ်ဘၣ်န့ၢ်က့ၤလၢထးတီၤနီၢ်ခိမိၢ်နီၤ မၤသးထံဘူးစဲးနီၤ ထံဘူးစဲးဘျီအိၣ်ကဲဒီးပှၤညီ ကျီလီၤဝါခံဘိ ကျီတဲလီၤဝါ ဝါဘၣ် အကျီလီၤဝဲဒၣ်န့ၣ် တဲနီၤ တကျီတဲဝဲခီၣ်ထံးယဲဘၣ်တၢ်ဘျးဆ့လီၤသးယဲန့ၣ် တၢ်ဘူၣ်ဂ့ၤ တၢ်ဆိၣ်ဂ့ၤဟဲက့ၤအဘူးမး ဟဲက့ၤပာ်ဘျီပှၤ လၢဟံၣ်အီၤဒီး ယမံၤပှၢ်ခိးကွၢ်လီၤအဖိခိၣ်တကဲန့ၣ်ဒီး ယမံၤပှၢ်ပိာ်ခွါ ဘူးကလဲၤဃုဘၣ်လံဒီးနီၤ ဆိကမိၣ်ဒၣ်လီၤအုးလံဒီး မံၤပှၢ်ပိာ်ခွါဒိတၢ်ဂ့ၤတဲာ်ဒီးဝဲ မူခိၣ်စူၤယၤဒီး ထီၣ်ထံနါကွၢ်ကၠီၣ်အဲၣ်ဝဲနီတကဲး ယဖိမုၣ်တဲယၤ နမ့ၢ်လဲၤလၢထံထံန့ၣ် လဲၤလၢထံအသၣ်ပံတနံၣ်န့ၣ် ပၢ်ပၢ် အဲၣ်ဝဲယဲဘၣ် ကိးန့ၢ်တၢ်လၢမိၢ်ပၢ်ဂီၢ်ယဲနီၤ လၢဆံးဆံးဒၣ်ဒ် ကဲ ဒီပုၢ်ဝဲၢ် ပကဆှီလီၤဆိပဒိၣ်ခိၣ်သၣ်ဒ်နီၤ မ့ၢ်လၢပဆှီလီၤဒီးကဘၣ်ဖးယံာ်လီၤဘၣ်ဒီး တဘျုးဖျၢၣ် ကဲ ဒီပုၢ်ဝဲၢ်နီၤ ကကါဒီး ပခုမ့ၢ် ပခုထံဖီဘဲလံနီၤ ခိမိၢ်နီၤ ပကၠီလီၤလီၤ ပကဘိးဝဲထံနီၤ ဒီပုၢ်ဝဲၢ်နီၤ ပကဘိးဝဲထံလီၤဒီးကတိၢ်လီၤ ဒီးပဆှီပဒိၣ်ခိၣ်သၣ်တသ့ဃၢၤဝံၤလံ ဒီပုၢ်ဝဲၢ်နီၤ ဒိၣ်ခိၣ်သၣ်ဒ်ဖးအါလီၤနီၤ ဒ်ကမၢမၤဘၢအီၣ်ဂ့ၤယၤဒ်တနံၤညါ ပပှဲၤဒီးညၣ်ကိၣ်ဖိတဘိ ဒီပုၢ်ဝဲၢ် ပကချီဆံၣ်အီၤနီၤ ခိမိၢ်နီၤ ညၣ်ကိၣ်ဖိတဘိ ပကဘိးဝဲထံဒ် ဒီပုၢ်ဝဲၢ်နီၤ ဘျီပကဆူဘျဲးလီၤဟ့ၣ် အဘၣ်တကိးနီၤ ဒီပုၢ်ဝဲၢ် တနံၤညါဒီးပတန့ၢ်လဲၤပှၤပူၤဘၣ်နီၤ ခိမိၢ်နီၤ မူခိၣ်စူၤစူၤယီၤယီၤလဲၤလိၤလီၤ ဒီပုၢ်ဝဲၢ် ဘၣ်ဘၣ်ဒီးစူၤဖးဒိၣ်နီၤ ခိမိၢ်နီၤ ဘၣ်ဘၣ်ဒီးယီၤထီၣ်ကယီကယီနီၤ ဝဲဒီနံၤလီၤနီၤ ခိမိၢ်နီၤ ဒီနံၤလဲၣ် တၢ်တီၤညါဒီး မူခိၣ်စူၤမးစူၤလီၤ ဒီပုၢ်ဝဲၢ် ယီၤမူယီၤနီၢ်နီၢ်ထံၣ်ဘၣ်နီၤ ခိမိၢ်နီၤ ခီတၢ်စူၤခါနီၤ တၢ်စူၤခါဒီးကဘၣ်စူၤဝဲနီၤ တၢ်မ့ၢ်ဘၣ်ယီၤထီၣ်ဝဲထံထံနီၤ အခံအိၣ်ကဲ ဘၣ်ဒီးအဝဲအခံလီၤဒးနီၤ ခံအိၣ်တကဲးမးနီၤ ခံအိၣ်ဒ်ထီၣ်သူတကၢနီၤ ခိမိၢ် အိၣ်ကဲလဲၣ်နီၤ ကဲပကဆူဘျဲးလီၤစဲးလီၤဝဲနီၤ ပတဲအီၤဘၣ်တကိးနီၤ ပဝါဒ်တၢ်ခံအိၣ်လီၤစဲးနီၤ တၢ်ခံအိၣ်လီၤဒီးအနၢမူမး နၢမူ ဂ့ၤကတၢၢ်ဒီး အိၣ်ဒိၣ်ဒိၣ်ဘၣ်ထံၣ်အခိမိၢ် ပှၤဒီပုၢ်ဝဲၢ်အီၣ်ဘၣ်တကိးနၤဝဲဒ် ခုထံဖီဒီးလံနီၤ ခိမိၢ်နီၤ ဖီမံဘီယါနၢမူကတၢၢ် ဝဲဖီမံဘီယါ မ့ၢ်ထဲးဃုဒၣ်ဖီဘိလၢန့ၣ်ဘၣ်န့ၣ် ခိမိၢ် အမ့ၢ်အါန့ၣ်မး ထဲးထဲးဖီဘီဘီယိယိဒ်ဆိကမိၣ်ဒ်ကဝံၣ်ဃာ်သ့ မ့ၢ်အါန့ၣ်မးနီၤ အိၣ်တအါဘၢၣ်ဘၢၣ်န့ၣ်ယဘၣ်နီၤ ဟဲက့ၤတၢ်လီၢ်န့ၣ် ဟဲက့ၤဒီးက့ၤကူထံဒီးဒံးဒီပုၢ်ဝဲၢ် အိၣ်ဃုာ်တလိၣ်ဃီလီၤ ဖဲခုထံကျါ သိးလဲၤလဲၤတၢ်မ့ၢ်နီၤ ခိမိၢ်နီၤ မ့ၢ်သိးဒီးသ့သ့ စ့ခါဒ်စူၤခါကသိးအါနီၤ ခိမိၢ်နီၤ မ့ၢ်ထံဒိၣ်ခါကဒီးဟးကြီတဂ့ၤဒီပုၢ်ဝဲၢ် မဟါဒီးလီၤဆွံဒ် ခံကကါနီၤဟီနီၤ အယးဒိၣ်ဒိၣ်လၢတၢ်ဂီၤညါ ထံဒိၣ်နီၤ ခိမိၢ်နီၤ မ့မ့ၢ်မူခိၣ်မ့ၢ်စူၤဘၣ်န့ၣ် ထံကျိကျါန့ၣ်လဲၤသ့ မ့ၢ်ကၠူဒ်မ့ၢ်တၢ်ဟူးဝဲလဲၣ်, ပကဝံၤဒီးဒီပုၢ်ဝဲၢ်နီၤ, ဝါနီၤ ခုမိၢ် အီၣ်ကလၢာ်, လၢဝဲယၤ, တၢ်ဝံၤဒီး, ကမၤဃုတဘဲဆံလၢ်နီၤ, ကဲ ဒီပုၢ်ဝဲၢ် ကမၤလီၤဒီးမိၢ်ဂံၢ်သၣ်လီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ တနံၤညါဒီး, ဃုထံဖီဒီးလံ ဒီပုၢ်ဝဲၢ် ဃုထံဖီဒီးမိၢ်ဂံၢ်သံသိ, ပသၢဝါ ပသၢဝါပၢ်လဲၣ် ဒီပုၢ်ဝဲၢ်, လီၤလၢပကဒိးထီၣ်ပညၣ်ကိၣ်ဖိတဘိနီၤ ခုမိၢ်နီၤ, ညၣ်ကိၣ်တဘိဒီး နပှဲၤပှဲၤဆံလဲၣ် ခုမိၢ်, 25 ဘး, 25 ဘးနီၤ, မ့ၢ်ဖဲ 30 ဖိလီၤ မ့ၢ်ပခီဆံအီၤ, အီၣ်တဂၤ 12 ဘးဒဲးနီၤ, ကဲ ဒီပုၢ်ဝဲၢ် ကဖၢလီၤတၢ်ဖီဆၢလီၤနီၤ ခုမိၢ်နီၤ, ဘၣ်လံနီၤ ခုမိၢ်နီၤ, ကမၤဒီးအံသၣ်တကဲနီၤ ဆိကမိၣ်နီၤ ခုမိၢ်နီၤ, ဆိကမိၣ်ယဲဒၣ်ဖီဆၢဘၣ်ကိးမ့ၢ်လီၤနီၤ, အံသၣ်တကဲ ဒီပုၢ်ဝဲၢ်, ဘၣ်နီၤ, ကမၤလီၤဒီးကိးဖိသၣ်ဖျၢၣ်ခံဖျၢၣ် ဒီပုၢ်ဝဲၢ်, ဆိကမိၣ်ဒီးကဝံၤလီၤမး ဒီပုၢ်ဝဲၢ်, ဒီးသိတစဲးဖိ, မၤသိတစဲးဖိဝဲနီၤ, ဘၣ်နီၤ, ဘၣ် မၤသိတစဲးဖိဝဲဒီး ပဃုထံဖီ, မ့မံလီၤဒီး ဒီပုၢ်ဝဲၢ်, ပကဒိးထီၣ်ပညၣ်ကိၣ် ပဒိးပညၣ်ကိၣ်လီၤဒီး ကမၢမၤဘၢထီၣ်, ဒိၣ်ခိၣ်သၣ်နီၤ, လၢဟံးန့ၢ်အလီၢ်ကပၢၤလၢပှဲၤဒံး, နီၤ ခုမိၢ်နီၤ, ကပၢၤဟၢကနၣ် အကဟၢယၤယၤ ယအီၣ်ဘၣ်နီတဘျီဘၣ်, ဒိၣ်ခိၣ်သၣ်ဘၢပဟၢ ယအီၣ်ဘၣ်နီတဘျီန့ၣ်, မ့မ့ၢ်လၢဒိၣ်ခိၣ်သၣ်ကၠီၣ်န့ၣ် ယအီၣ်ဘၣ်. ကဲ ဒီပုၢ်ဝဲၢ်နီၤ ပကဒိးထီၣ် ပခုထံဖီလီၤ, တၢ်တီညါပှၢ်ဃုအီၣ်ခုမ့ၢ်ကရံးဖီ ခုထံဖီ, ခုမ့ၢ်ကရံးဂ့ၢ် ကိးဘၣ်လၢခုမ့ၢ်မးမးဒီး ဒီပုၢ်ဝဲၢ်နီၤ, နီၢ်ခုမိၢ်နီၤ, လီၤအီၣ်က့ၤမးဒီးနီၢ်, လီၤအီၣ်လီၤအီၣ်လီၤ ဒီပုၢ်ဝဲၢ် အီၣ်ဘၣ်တကိး ဒီပုၢ်ဝဲၢ်ဧၢ, ခုထံဖီနၢမူဝဲဒီးလံ ဒီပုၢ်ဝဲၢ် ပၢ်တၢ်မံၤဘီယၤ, တၢ်မံၤဘီမ့ၢ်ပၢ်ဘၣ်တနၢမူဘၣ်နီၢ်ခုမိၢ်နီၤ, ပှၤနီၢ်တသ့ၣ်ဖိဒုးအီၣ်လီၤ ဒီပုၢ်ဝဲၢ် အီၣ်ဘၣ်တကိးဝဲဒီး, လီၤဒီးပကဒိးထီၣ်က့ၤလၢပညၣ်ကိၣ်နီၢ်ခုမိၢ်နီၤ, ညၣ်ကိၣ်ဒီး ပကမၤလီၤဒီးပသၢကီးပသၢဝါလီၤ ဒီပုၢ်ဝဲၢ်, ဒီးနီၢ်ဝီဖိစဲးနီၢ်ခုမိၢ်နီၤ, နီၢ်ဝီဖိတဘိ ကဲလီၤတံၢ် အဝဲကဲဒိၣ်ခိၣ်သၣ်လီၤ, အဖျါလီၤကါဘၣ်အၢလီၤနီၢ်ခုမိၢ်နီၤ, ဒိၣ်ခိၣ်သၣ်နးသူဝဲနီၤ, ပှၤလ့ၣ်စုဒီပုၢ်ဝဲၢ်, ကဲဒိၣ်ခိၣ်သၣ်တခုထံဖီလီၤကါဘၣ်အၢသံနီၢ်ခုမိၢ်နီၤ, ညီဒီးမၤမ့ၢ်တဘၣ်အၢဘၣ် သီသံဒ်လီၤ, ဘၣ်အၢကဲကဲက့ၤဟီ, ဘၣ်မ့ၢ်ဘၣ်ခုမိၢ်ကဲ, ခုထံဖီန့ၣ်, ယအဲၣ်ဝဲအဘ့ၣ်ဟ့ၣ်, ယအဲၣ်ဝဲ, ဟဲအဖီအဘိလိန့ၣ်, ယအဲၣ်ဝဲအဘ့ၣ်န့ၣ်, ယအဲၣ်ဝဲအဘ့ၣ်လီၤ အိၣ်ကတီၢ်ဒီး, ဖျိးထီၣ်ဒီးလၢမဲာ်ချံမုၢ်ကီးဒ်အ, သးတမီၢ်, ခုထံဖီလီၤခဲဝဲဖျိးထီၣ်ဒီးနၢထံပ့ၢ်ဘၣ်ဒီပုၢ်ဝဲၢ်, အသး နဃုကွၢ်န့ၢ်တဘၣ်နီၤ, တအိၣ်နီတမံၤဘၣ်, တအိၣ်နီတမံၤဘၣ်နီၤ, မ့ၢ်ဒၣ်အဖျိးထီၣ်လီၤဝဲလီၤတဲာ် ဘၣ်နီၢ်ကဘၣ်လူၤအီၣ်ထံယၤ, ဖဲလဲၣ်, ဘၣ်လူၤထီၣ်ဝဲ, ထံလိၣ်ကဲ, ကဲဝဲထံလိၣ်န့ၣ်တကဲ, ပကမၤလီၤဒီးအံသၣ်ဒ်အီၤဃီလီၤဒီပုၢ်ဝဲၢ်နီၤဝဲ, ဖျီဆံၣ်အီၤနီၤဒီပုၢ်ဝဲၢ်, အံသၣ်, တၢ်ဖီဆၢနီၢ်ခုမိၢ်နီၤ ပတမၤဒီးကယီဘၣ်ဒီပုၢ်ဝဲၢ်, အဝဲဟီဒုး, ပကမၤကၢ်လၢပနီၢ်က့ၤထံၣ်ဒီးမိၢ်ဂ့ၢ်လဲၤပဲာ်, နီၢ်ခုမိၢ်နီၤ, ဘၣ်လံ, လီၤဒုးပကချီထီၣ်ဝံၤမးဒီပုၢ်ဝဲၢ်, လီၤချီထီၣ်တသ့ၣ်ဖိလီၤဒီး, အမံၤဘျီမးပကမၤလီၤမိၢ်ဂ့ၢ်လဲၤပဲာ် ပကလဲၤပဲာ်လီၤမိၢ်ဂ့ၢ်နီတတုနီၤ, ဘျီဒုးဒီး အဝဲဒၣ် ပနီၢ်က့ၤထံၣ်, ပနီၢ်က့ၤထံၣ်, အီၣ်ဘၣ်တကိးဒီပုၢ်ဝဲၢ်, အပျဲၢ်ဖိဒီး ခုထံဖီမံၤလဲၣ်, ခုထံဖီန့ၣ်မံၤပာ်လဲၣ်ဒီပုၢ်ဝဲၢ်, အဝဲဒၣ်ကဘၣ်မၤကျဲကျီလီၤခုမိၢ်နီၤ, ဘၣ်တဆိကမိၣ်ကဝံၤလီၤမးဒီပုၢ်ဝဲၢ်, မ့မ့ၢ်လၢကီၢ်ဖိသၣ်လိၣ်ဒီး, အမံၤဘၣ်ခုမိၢ်, အမံၤဘၣ်သ့ၣ်နီၣ်အီၣ်ဂ့ၤ, လီၤဒီးအပြိပြါ, ပြိပြါ ပြိပြါ, လီၤ, တၢ်တၢ်ဖိဒီးဒီပုၢ်ဝဲၢ် တၢ်တၢ်ဖိဒီးဘၣ်ဂီၢ်လီၤဒီပုၢ်ဝဲၢ်, ဆိကမိၣ်ဒ်နီၢ်ခုမိၢ်နီၤ, တၢ်နီၢ်တစိၢ်ဖိဒီးဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ် ကစၢ်ဒီးပခုမ့ၢ်ကရ့ၣ်ဒီး ပခုထံဖီမံၤလံနီၢ်ခုမိၢ်နီၤ, မံၤလီၤတ့ၢ်လံယၤ, ကီၢ်ဖိသၣ်လိၣ်ဘဲဝဲလဲၣ်, လိၣ်ဘၣ်, အဝံၤလံ မၤလီၤတၢ်ထံၣ်ကဲနီၤ, တနီၣ်ဘၣ်တၢ်ထံၣ်ဒီး, မ့ၢ်အဝံၤဒီးဝံၤလီၤတ့ၢ်လဲၣ်နီၢ်ခုမိၢ်, မၤတၢ်ထံၣ်အီၤဒီးကဲမၤဘၣ်ကဲလီၤဘၣ်နီၤ, တၢ်မ့ၢ်ပမၤပျီၢ်တကဲမး, ဘၣ်သ့ၣ်သ့ၣ်ပကဲထီၣ်လၢကီၢ်ပူၤဘူးတဒု တနီၣ်ဘၣ်ထၢလီၤဒီးနီၤ, နတတဲနီၣ်ဘၣ်ယၤဒီး, နတနီၣ်ဘၣ်ယၤ, ဘၣ်လံနီၤ, ဒိညါကိၢ်, ဘၣ်ဒိထီၣ်ဝဲ, ဘဲဆံလၢတပဲနီၤကဲဒဲးဒီး, မၤနံၤဒၣ်မး, မၤဘဲအီၤကဲယဲၢ်ဒီး လဲၤတဲ ဝ့ၢ်ဝ့ၢ်လီၤဒီပုၢ်ဝဲၢ်, ထံထံခီနၢမူတပှၢ်, အီၣ်ဒီးမုၢ်ကီၢ်ဝ့ၢ်တိၢ်ဒီပုၢ်ဝဲၢ်, ပမၤတသိးဝ့ၢ်သိးက့ၤမး, အလါလံဘျီမူ ဘျီမူ ထံထံဖီဝ့ၢ်နီၤ ဒီပုၢ်ဝဲၢ်, ဒီးတကိးကးဖိဖျၢၣ်ခံဖျၢၣ်, နနၢလီၤဒီပုၢ်ဝဲၢ်, နီၢ်ခုမနီၤ, တၢ်စူၢ်ခါကခုထံဖီအိၣ်ဒီပုၢ်ဝဲၢ်, မ့မ့ၢ်တၢ်ယီၤခါဒုးဘၣ်ဒဲးအီၣ်လၢအကၠီနီၢ်ခုမနီၤ, တၢ်ယီၤခါခုမ့ၢ်ကြ့းအိၣ်ယဲၢ်ဘၣ်, ခုထံလီၤ, အီၣ်လီၤအီၣ် လီၤအီၣ်ဒီပုၢ်ဝဲၢ် ပကကၠီလီၤလီၤနီၤ ပကဒိထီၣ်က့ၤလၢပညၣ်ကိၣ်, နီၢ်ခုမနီၤ, ပဒိထီၣ်က့ၤလၢပညၣ်ကိၣ်ဟီဒီပုၢ်ဝဲၢ်နီၤ အီၣ်ဘၣ်တကိးနီၤ, အဝဲဒုး မံၤဒီပုၢ်ဝဲၢ်, ပဒိထီၣ်က့ၤပညၣ်ကိၣ် ခဲကိးပညၣ်ကိၣ်ဒီး အမ့ၢ်မံၤမးဘျီဒီး ပကထၢလီၤဒီး မူဂံၢ်လဲၤဃ့ၣ် ဘျီဒီး ပနီၣ်ကျ့ခံနီၤ, အဲၣ်ခိးနီတစဲးဖိနီၤ ဒီပုၢ်ဝဲၢ်, ကဲ ဒီပုၢ်ဝဲၢ်နီၤ ခဲခါပညၣ်ကိၣ်ဒုးမံၤလံနီၢ်ခုမနီၤ, ညၣ်ကိၣ်ဒုးမံၤလီၤသ့လံဒီပုၢ်ဝဲၢ် ကွၢ်ခံဆၢပှၢ်လီၤဒီပုၢ်ဝဲၢ်ဝဲ, ဒီပုၢ်ဝဲၢ်မံၤလံနီၤ, ပကလဲၤလီၤဒီးမူဂံၢ်လဲၤဃ့ၣ်တကဲ ဒီပုၢ်ဝဲၢ်နီၤ, ဝဲဒၣ်ပလဲၤဃ့ၣ်လီၤယဲလီၤ, လၢကဘ့ၣ်လီၤခုမနီၤ ခုမနီၤ, ဝံၤမ့ၢ်ဧါ ခုမနီၤ, ဝဲဒၣ် ပကဘ့ၣ်လီၤဒီး ပနီၣ်ကျ့ခံတအိၣ်ဘၣ်ဒီပုၢ်ဝဲၢ် ပမၤလၢပမၤခိၣ်သါအီၤ, မၤခိၣ်သါလီၤဝဲ, မၤခိၣ်သါန့ၣ် အဝဲဘၣ်အဲၣ်အဘ့ၣ်တမ့ၢ်, မ့ၢ်အဲၣ်အဘ့ၣ်ဘၣ်ဝဲမၤသးခါယၤလီၤ. ကမ့ၢ်ဒီးညၣ်ကိၣ်ချီဆံၣ်နာ်က့အဝဲဒီပုၢ်ဝဲၢ်, မ့မ့ၢ်လၢချီဆံၣ်ဒ်ကဝံၣ်ဒိၣ်တက့ၢ်, နီၢ်သုမနီၤ, ယဘၣ်သးကွၢ်န့ၣ်မၤဘၣ်ယၤလီၤ, နီၢ်နဂံၢ်ထီၣ်ဒံးဧါ, အကဲမၤလီၤမူဂ့ၤတၢ်ယၤလီၤ, ဘၣ်လၢဆူဘျဲးဘၣ်နီၢ်သုမ, ယၤဒ်အံၤ, လီၤတ့လံနီၤ ဒီပုၢ်ဝဲၢ်, ဒီးပကဘ့ၣ်လီၤမူဂ့ၤတၢ်လီၤနီၤ. ကဲ ပကမၤလီၤဒီးကျိဖိလၢ်နီၤ ဒီပုၢ်ဝဲၢ်နီၤ, ကျိဖိသ့ၣ်လၢ်, ခီမ့ၢ်ဒီးကမၤလၢဝံၣ်ကတၢၢ်လီၤမးနီၤ ခီမ့ၢ်နီၤ, ပကဘ့ၣ်လီၤဒီးမူဂ့ၤလဲၤဃ့ၣ်နီၤ ဒီပုၢ်ဝဲၢ်, ဝံၣ်သ့ဝဲဒီးခီမ့ၢ်, ဝံၣ်လီၤသ့ကျါ, ဒီပုၢ်ဝဲၢ် အပှၤလိၣ်တဲလၢၤဘၣ်နီၢ်ခီမ့ၢ်ဝဲ, တၢ်ဝံၣ်တၢၢ်လီၤ, ကဲ ဒီပုၢ်ဝဲၢ်ဝဲဒီးပဖၢလီၤ အကျိဖိလၢ်ဒီးမူဂ့ၤတၢ်ဝံၤလံ ဒီးဝဲမၤခိၣ်သါလီၤနီၢ်ခီမ့ၢ်နီၤ, ဝဲခါခါဒီး ယမိၢ်ဒၢးခီက့ၤဒီး မၤအိၣ်သၣ်မံလီၤတဲဒီဒူၣ်နီၢ်ခီမ့ၢ်, အထူခံသ့ဒီဒူၣ်သၣ်မံလဲၣ်လဲၣ် လၢညါအံၤစးထီၣ်မၤသီသီန့ၣ် ဒီပုၢ်ဝဲၢ်, ယလဲၤသီသီကတၢၢ်န့ၣ်, ယလဲၤကၠီန့ၣ်မၤလၢမၤအိၣ်သးလီၤမ့ၢ်ခီမ့ၢ်, မၤအိၣ်သးဖျၢၣ်န့ၣ် ဝဲအီၣ်ဝဲသးဘၣ်တတူၢ်ဘၣ်ဒီပုၢ်ဝဲၢ်, ဝဲပာ်ဂ့ၤဝဲညါ ဒ်သိးဆီဒံၣ်လီၤတဲန့ၣ် မ့မ့ၢ်ယၤ, မ့ၢ်ဘၣ်, တဲနၤဘၣ်တဲတဲလံတၢ်ဘၣ်, ညၣ်ကိၣ်ချီဆံၣ်ဒီပုၢ်ဝဲၢ် လီၤအီၣ်လီၤအီၣ်ဂ့ၤမး, ပှၤဒီပုၢ်ဝဲၢ်, ဝဲဒၣ် ဝဲဒၣ်ကိးလီၤ ယါမ့ၤ ယါမ့ၤဒီးလံနၤ, ထံဆးဒီပုၢ်ဝဲၢ်ဝံတပှၢ်လီၤအံၤ, အဆံ ကဲဒီပုၢ်ဝဲၢ်နီၤ, ပဃးလီၤဆိပဒိၣ်ခိၣ်သူဒိၣ်ခိၣ်သၣ်နီၤ, ပထံလီၤမူဂ့ၤသၣ်ဝံၤလံဝဲ, မူဂ့ၤသံတိ, ဒီးပသၢဝါ, ပသၢဝါ, လီဝီၤပိၢ်သၢဝီၤ, နနၢလီၤဒီပုၢ်ဝဲၢ်နီၤ ပကးလီၤနီၤ, ကးလီၤပဒိၣ်ခိၣ်သၣ်လီၤနီၤ ဒီပုၢ်ဝဲၢ်, တၢ်နမူ, မ့ၢ်မၤလၢစုတဝဲဒီးစုကိၢ်အူ, အိၣ်ဝဲဒီးမူဂ့ၤသၣ်, မူဂ့ၤသၣ်အါ, ယထံလီၤမူဂ့ၤသၣ်တစးလီၤ ဒီပုၢ်ဝဲၢ် မူဂ့ၤသၣ်နနၢလီၤ, မူဂ့ၤသံတိ, မူဂ့ၤသံတိ, ဘၣ်နဆူလီၤမူဂ့ၤသၣ်နမၤအံသၣ်တၢ်ထီၣ်ဆဲးလီၤ, မၤဒံးဘၣ်, တမၤတၢ်နီတမံၤဒံး, ပဒီးက့ၤဒီး, ပသၢဂီၤပသၢဝါနီၣ်ဝီၤပိၢ်လၢပှဲၤဒီပုၢ်ဝဲၢ်မူဂ့ၤသၣ်, အီၣ်ဘၣ်တကိးနီၤ ဒီပုၢ်ဝဲၢ်ဝဲဒၣ်, ယမၤကဘၢက့ၤယၤလၢအဝဲဒၣ်, ဒိၣ်ခိၣ်သၣ်ဘၢကွၢ်ကွၢ်ထံၣ်ဒီပုၢ်ဝဲၢ်, ကွၢ်ကွၢ်ဒိၣ်ခိၣ်သၣ်ဘၢထံၣ်နီၤ, ဒိၣ်ခိၣ်သၣ်ဘၢဒီးတအီၣ်ဘၣ်နီတဘျီဒံးဘၣ် တၢ်ဒီးကမၤတကဲးဖိ, ဝ့ၢ်လီၤတ့ၢ်လီၤမ့ၢ်ဧါ နကမၤန့ၣ်ယါ, ဝ့ၢ်လီၤတ့ၢ်ကျးနီၤ, ကဲကယီၤအိၣ်ကဲကဲ, ကယီၤဒီး, လိၣ်ကယီၤဝဲလၢနၤ ဒိၣ်ခိၣ်သၣ်, တမ့ၢ်ညၣ်ဖိ, ကန့ၣ်ဟီ, OK ကဟံးန့ၢ်နၤနီၤ. ကမၤလီၤဒီးကယီၤတစဲးနီၤ ဒီပုၢ်ဝဲၢ်, မၤဂ့ၤထီၣ်မ့ၢ်တၢ်တစဲး, မၤဂ့ၤဒီးမ့ၢ်တၢ်စဲး ဒိတၢ်ဂ့ၤထီၣ်ဒ်သိးကၠီဒါနီၤ, တၢ်န့ၣ်ဧါ. မၤကွၢ်လၢဒိၣ်ခိၣ်သၣ်ဘၢတထံၣ်ဒီပုၢ်ဝဲၢ်, ယတအီၣ်ဘၣ်နီတဘျီဒံးဘၣ်, မ့မ့ၢ်လၢဒိၣ်ခိၣ်သၣ်ကၠီၣ်န့ၣ် ယအီၣ်ဘၣ်ဒီး, ဒိၣ်ခိၣ်သၣ်ဃးအီၤ ယအီၣ်ဘၣ်ကၢ်ဒီး, ဒီးဝံၤလီၤလံဒီးနတၢ်န့ၣ်, အဝံၤလီၤလံဒီး, ကဲလိာ်ဒိၣ်ခိၣ်သၣ်ဃးလံ နဘ့ၣ်လီၤဒီး ပနီၣ်ကျ့ဆံးစဲးဝံၤလီၤကါသၢ ခဲဒီးပလဲၤဘဲတကွံာ်လၢဝံၤလံဒီပုၢ်ဝဲၢ်နီၤ, ပလဲၤဘဲတကွံာ်လၢဝံၤလံ ပဟၢထီၣ်ဝံၤဘျီဒီးမံကဲလီၤ တၢ်အီၣ်မံလၢကဲလီၤဒီပုၢ်ဝဲၢ်, ညါကိၣ်ချီဆံၣ်ဒီးခုထံဖီနီၤ ဃုမနီၤ, ကွၢ်ပယီၤမဲာ်သၣ်တဘျီ တၢ်တဂီၤညါ, ပှၤတ့ ပပၢလီၤဒီးဘုကမူၣ်လီၤ ဒီပုၢ်ဝဲၢ်, လီၤဒီးဘုကမူၣ်တစဲးဖိ, ဘုကမူၣ်တစဲးဖိနီၤ ဒီပုၢ်ဝဲၢ်နီၤ, ဘုကမူၣ်ဝဲဖးအါယၤဃုမ ညါဘၣ်ဒီး ဘၣ်မၤကွၢ်မၤကွၢ် ဘၣ်မၤတထံကဲဃီ, မၤထံဘၣ်ဃီ, ယတမၤအီၣ်ဘၣ်နီတဘျီဒီးယဲဒၣ်, မ့ၢ်နဘၢအီၣ်ဘၣ်ဘျီဘျီယၤ, ဘၢဘၣ်ဘျီဘျီမး, နမ့ၢ်ဘၢကယၤနီတဘျီဒ်လဲၣ်, မ့ၢ်ယၤ နဘၢဆါမ့ၢ်အီၣ်ဘၣ်လဲၣ်လီၤဃါ, ယမံဆူၣ်ဃီ, ယဖိကဒါနီၢ်ဆံးခါဒီး အမိၢ်မၤဆါပံအံၤမးမးဒီပုၢ်ဝဲၢ်, ပံအံၤဘၢကွံာ်တၢ်နီၤ ဃုမနီၤ, ပံအံၤဘၢမိၢ်မၤဆါမးမး, ဆါန့ၢ်ယဲ ကန့ၣ်နီၤ, ဘၣ်မၤဒီးကိၣ်တမူၣ်စဲး, ယဲဒၣ်ယမၤအီၣ်သ့ဘၣ်ဒီပုၢ်ဝဲၢ်တၢ်ကဲ, တၢ်ကဲဒီးပှၤပိာ်မုၣ်တၢ်မၤအီၣ်လီၤမးနီၤ, မ့ၢ်ယၤဃုမူ, ပိာ်ခွါမၤအီၣ်သ့, ပိာ်ခွါမၤအီၣ်ဝဲသ့နီၤ, ပိာ်ခွါမၤအီၣ်သ့ ပိာ်ခွါလၢအၢဒ်သိးယၤဒီးမၤအီၣ်တသ့ဘၣ်တၢ်အီၣ်ယၤန့ၣ်, ပိာ်ခွါဒွဲၣ်ဂ့ၤသိးယၤဒီး, တၢ်မၤအီၣ်, ယၤဒီးမၤအီၣ်တသ့ဘၣ်နီၤ. မၤလၢစုဒုးဘၣ်ဒီးအါယၤဒိၣ်ဝဲ, စုကိၣ်အူယံၤ, စုကိၣ်အူဝဲလဲၣ်, မ့ၢ်ဘၣ်, အဘၣ်ဒီးမုၢ်သၣ်ဘၣ်ဒီးကူဝဲန့ၣ်ဒီး, ကူဘၣ်တဲနၤ, ကူဝဲ, တကူဝဲမ့ၢ်, ဒ်န့ၣ်က့ပှဲၤဘၢလီၤနတၢ်, လွံၢ်ဘၢလီၤကါသၢ, ကးဘၣ်ဃီ, အမၤတသိတ့ၢ်, အသိထီၣ်မး, ကန့ၣ်ဃီ, မၤအီၣ်ဘၣ်နီတဘျီဘၣ်ဒီး ကဒီပုၢ်ဝဲၢ်ယဲဒၣ်, ယဖိမုၣ်နီၢ်နီၢ်ဆံးခါန့ၣ် ယလဲၤမၤန့ၢ်နၤဒိၣ်ခိၣ်သၣ်န့ၣ်နီၤ, ယလဲၤကျီန့ၢ်မၤဒိၣ်ခိၣ်သၣ်လၢ, ကျီန့ၣ်လဲၣ် ဒီပုၢ်ဝဲၢ်လၢပလဲၤမၤန့ၢ်ခါန့ၣ်, မၤဆါန့ၢ်ကဲနီၤ တနံၤတပီဘျဲၣ်နီၤ ဃုမနီၤ အီၣ်ဘၣ်မးနီၤ, နံၤတပီဘျဲၣ် နံၤပီဘျဲၣ်, အီၣ်ဘၣ်ကဲ ဒီပုၢ်ဝဲၢ် တၢ်မ့ၢ်ဒုး, အဖိမုၣ်နီၢ်ဆံးခါဒီး အဝဲမၤဆါတၢ်ဒီး ဘၣ်ခီၣ်မံလၢမုၢ်ဝါ 2 နၣ်ရံၣ်, မံတဆိဘၣ်, ဖိမုၣ်ဃီဖးညါနီၤ, က့ဒုးဘၣ်မၤအီၣ်လီၤပှၤကညီဒုးဒီပုၢ်ဝဲၢ် မၤအီၣ်ဘၣ်အီၣ်ဘၣ်ဘၣ်နီၤ, လီၤအီၣ်လီၤအီၣ်ဒီပုၢ်ဝဲၢ် အီၣ်န့ၢ်လံ, နအီၣ်ဘူးဒံးဧါ နမၤဒီးကိၣ်တမူၣ် ယန့ၣ်, ကဲ ဒီပုၢ်ဝဲၢ်နီၤ ပှဲၤဒုးလီၤအီၣ်လီၤအီလီၤနီၤ အီၣ်ဘၣ်တကီနီၤ ဒီပုၢ်ဝဲၢ် ပဘၢမ့ၢ်ဝံၤလီၤဒုး, ပှဲၤကပၢၤဖးဒိၣ်ဖျၢၣ်တကုာ်ညါ ဒီပုၢ်ဝဲၢ်, ဆိကမိၣ်ဒုးဝဲဒုး ကဘျဲအီၣ်ဒီးမၤဝဲဟံးအီၤဒုး, ကဘၣ်ပာ်န့ၢ်တၢ်ဖံးတၢ်ဖုနီတစဲးဖိဝဲ, တၢ်ဖံးတၢ်ဖုလဲၤဘှဲၣ်ပှ့ၤဒီးလံ လၢဘုခ့ကျိာ်ဒီပုၢ်ဝဲၢ် ဘှဲၣ်ပှ့ၤသ့ဘၣ် မူခိၣ်စူၤဖးဒိၣ်ဒီးန့ၣ်လီၤတနံၤညါ, လၢယီၤထီၣ်ဒီးစူၤဖးဒိၣ်လီၤ လၢယီၤထီၣ်စူၤဖးဒိၣ်လီၤတနံၤညါ ကဲ ဒီပုၢ်ဝဲၢ်ဧၢ ဝဲဘၢအီၣ်ဘၣ်တကီ, ကဘၢထီၣ်လီၤ ကွၢ်ပၠးဒံး, ဝဲဒုးခါခါဒုး ပလဲၤဘဲပတကွံလၢဝံၤလံနီၤ ဒီပုၢ်ဝဲၢ်, ကၠီဒါ လဲၤဘဲတကွံလၢဝံၤလံ ဒီပုၢ်ဝဲၢ်, တကွံလၢ ကနနၣ်လီၤအံၤ, နဃုမနီၤ, ဘၣ်ထိၣ်သ့ ဘၣ်ထိၣ်ဝဲတစဲးမ့ၢ်အကွံလၢ, ထိၣ်ဝဲဒီး, တၢ်ကံးညာ်နီၤ, ဒီပုၢ်ဝဲၢ်အီၣ်ဘၣ်တကီနီၤ, ဝဲဒုး ပဘၢထီၣ်ဝံၤဘျီဒုး, ပကဟၢထီၣ်လီၤ ပဟၢထီၣ်ဝံၤဘျီဒုး မံဘျီဒုး, ပကကြဲးလီၤ ဒီပုၢ်ဝဲၢ်ဖဲညါဒုး လံ ဒီပုၢ်ဝဲၢ် ပကဘၢအီၣ်ဘၣ်တကိးကိၢ်ဘၢနီၤ, ကနၣ်လီၤ ဒီပုၢ်ဝဲၢ် လီၤအီၣ်လီၤအီလီၤ ဒီပုၢ်ဝဲၢ် အီၣ်ဘၣ်တကိး, သ့ဆါဒံး, ယအီၣ်တမံၤယအီၣ်, ဒိၣ်ခိၣ်သၣ်ဘၢနီၤ ဒီပုၢ်ဝဲၢ်, ဝံၤမး ဒီပုၢ်ဝဲၢ်, တန့ၢ်တမံၤတဘၣ်မးဝံၤလံဒီး, အမ့ၢ်စးကီးဘၢလီၤကါဒီးနီၤ, မၤတလၢာ်ကိးဖျၢၣ်ဒီး, စးကီးဘၢဝဲလဲၣ်, အိၣ်ထီၣ်ဒံးတဖျၢၣ် ဒီပုၢ်ဝဲၢ် ပမၤသၢဖျၢၣ်, အအိၣ်ခဲလၢကၠီလွံၢ်ဖျၢၣ်မး, လွံၢ်ဖျၢၣ်န့ၣ် ပမၤသၢဖျၢၣ်ဒီး ပဆိကမိၣ်ဒီး, သၢဖျၢၣ်န့ၣ်အါဒံးမးနီၤ. ဘၢဘၣ်တကိးဒိခိၣ်သၣ်ဘၢနီၤ ဒီပုၢ်ဒီဝဲၢ်, မူခိၣ်စူၤ, ကဝဲဒၣ်လၢယံၤတသ့ဘၣ်နီၤ, ကဝဲဒၣ်ယံၤတသ့ဘၣ် ဒီပုၢ်ဝဲၢ် မဟါပလဲၤမး ပဟဲက့ၤခီထံမးတန့ၢ်ဒီးဟီနီၤ, ခီထံလူလီၤကဝၤ, တၢ်မ့ၢ်ဘျီဒီး ပဟးဃုကဒါကျဲ ဟးဃုဟးဃုဟးဃုလီၤမ့ၢ်န့ၢ်ဒီးကျဲ ကဲလၢတၢ်ဖီခိၣ်တတီၤနီၤ ဖိမနီၤ, တၢ်ဖီခိၣ်တတီၤဒီး အိၣ်ကဲဒီးပကျီလီၤဝါခံဘိ က့ၤဖဲထုးနါစိၤနါစိၤက့ၤ ယက့ၤက့ၤဝဲမၤလၢဆၢလၢ်န့ၣ် ယက့ၤတီန့ၢ်အီၤထံဆူၣ်ဆူၣ်န့ၣ်, ကၢ်ထံဆူၣ်ဒီးဝဲန့ၣ်, ထံဆူၣ်ဒီးနၤသ့တလိၣ်ဘၣ်, ထံမ့ၢ်ဆူၣ်လံမၤဒီးမၤပ့ၢ်ဝဲန့ၣ်, ကၢ်န့ၣ်ထံဆူၣ်နၤသ့တလိၣ်ဝဲ ဘၢဘၣ်တကိးကိၢ်ဘၢနီၤ ဒီပုၢ်ဒီဝဲၢ် ကိၢ်ဘၢ ဒိခိၣ်သၣ်ဘၢ, အဝဲဆိကမိၣ်ဒံးကဝံၤလၢနီၤ ဖိမနီၤ, ဝံၤနီၤကဘၣ်, နကၠီသ့ၣ်အဝံၤနီၤကဘၣ် တၢ်မ့ၢ်တၢ်, တၢ်ကျဲအတုၤသိအါမး, နီၢ်သိမ့ၢ်တဝံၤဘၣ်ဒီး, သ့ဘၣ်, အီၣ်သိဝံၤ, အီၣ်သိဝံၤယၤ ပဟးပှၢ်ပူၤမၤအီၣ်သိမးမးဒီး, မၤအီၣ်ယုၢ်မၤအီၣ်ဃဲ ဒီပုၢ်ဝဲၢ်ဧၢ, ပှၤမုၣ်ပှၢ်ဘၢဒိခိၣ်ဘၢ, တနံၤညါကဲမူခိၣ်စူၤတၢ်ခံး, မူခိၣ်စူၤတၢ်ခံးဒီပုၢ်ဝဲၢ်, တၢ်ခံးဖးဒိၣ်, တၢ်ခံးဒ်သိးမဟါတနံၤန့ၣ်နီၤ, မဟါတနံၤန့ၣ်, တၢ်ခံးတူၢ်အံၤ, မဟါတနံၤဒီး ပဟဲက့ၤဒီး လၢမုၢ်ဟါလီၤခိးနၣ်ရံၣ်, ဒီးပဟဲက့ၤဒၣ်ဒီး ဒီပုၢ်ဝဲၢ်လၢကျဲဒီး တၢ်မ့ၢ်ပဘၣ်ဆိၣ်ဂ့ၤဒ် ပဟးဃုန့ၢ်ဒီးလၢထံဘူဘၣ်ဒ်တီၤဒံး, ဃုအိၣ်က့ၤဒီးပကျီလီၤဝါခံဘိ က့ၤဖဲထုးနါစိၤက့ၤ ကိညါက့ၤတက့ၢ်, မ့ၢ်ဟဲက့ၤကျီဒီးဝါတဘိယဲၢ်ဒီးမ့ၢ်, ပကျီန့ၢ်ကါ, မ့ၢ်မ့ၢ်ပှၤနဲန့ၢ်ကါ လီၤပကလဲၤဒိးညါနီၤ ဖိမနီၤ, ပကလဲၤဒိးညါလၢပမိၢ်က့ၤ လဲၤဒိးညါလၢမိၢ်က့ၤ ဘျီဒီး ပကျီန့ၢ်ဒီးမ့ၢ်ပှၤဝါလၢခံတဘိဒီး ဘျီဒီး ပမၤဂဲၤန့ၢ်ဒီးယၤဒီးလီၤ, ဘျီဒီး ပကလဲၤဒိးဂ့ၤဒီး ပဒီပုၢ်ဝဲၢ်လၢဝါဃဲၤကျိၤက့ၤနီၤ လၢမ့ၢ်ပှၤက့ၤနီၤ ဒီပုၢ်ဝဲၢ်နီၤ, ဒီးဆိကမိၣ်ဒီး ဒိးကါကဘၣ်ဒီပုၢ်ဝဲၢ် မူခိၣ်စူၤအါယၤ, မ့ၢ်မိၢ်က့ၤဖဲတထံဒိၣ်ထီၣ်ကါဒီး ဆိကမိၣ်ဒီးညါဖိပျံၤကထီၣ်အါနီၤ ဖိမနီၤ, မ့ၢ်ဒိးလီၤဘျီဒီးဘၣ်မၤသ့မ့ၢ်မနီၤက့ၤ, တၢ်မ့ၢ်ဒီးတမုာ်ဘၣ်လၢ အလီၤဆွံ, အလီၤဆွံန့ၣ် လိၣ်ဘၣ် အလီၤဆွံန့ၣ် ပလဲၤဆၢန့ၢ်တုၤဒံး, လၢ ပှၤကွၢ်ဟုၣ်အီၣ်ဝဲဒၣ်အါ, ပဟးလ့တၢ်မုၢ်နၤကဒံကဒါ, မ့ၢ်ဒိးဘၣ်လဲၣ် မ့ၢ်တ့ၢ်လၢဒဲးနီၤဘၣ်, မ့မ့ၢ်တ့ၢ်ဒီးပအီၣ်ဟုၣ်အဘူၣ်ဘၣ်လဲၣ်, ပမ့ၢ်အီၣ်ဟုၣ်အီၣ်ဒီးဖုလီၤဒီး ယစံၣ်လီၤမးပ့ၤ, ယဖုလီၤဒီးဘူၣ်ဘၣ်, ကဲပှၤကၠီဒီး တသ့ကွၢ်ထံၣ်ဘၣ်ဝဲလဲၣ်နီၤ မူခိၣ်စူၤဒိၣ်ကဘၣ်လဲၤဒိးဂ့ၤဒီးပှၤလၢကၢ်, ကလဲၤဒိးဂ့ၤဒီးပှၤလၢကၢ်အီၤ, ဒိးကၢ်လၢနိပူၤန့ၣ်, လဲၤဒိးကၢ်ဘူးလၢနိပူၤလီၤ ဒီပုၢ်ဝဲၢ် သုမဲာ်ကျိၤဒီးဒိးတဘူၣ်ဘၣ်, ထံဆူၣ်နီၤ ခုမနီၤ, ထံလဲၣ်န့ၣ် ဘၣ်ယၤနီၤ နိပူၤန့ၣ်, သုမဲာ်ကျိၤဒီး ဒ်သိးနီၢ်လုၢ်ဆီထီၣ်ကျါန့ၣ် မ့ၢ်ဘၣ်တီၤညါဟဲထီၣ်တၢ်ဘျီညါဒီး ညါတအါဒ်သိးလၢညါလၢၤဘၣ်, ညါတအါဒ်သိးလၢညါလၢၤဘၣ် မ့ၢ်ဝံၤနီၢ်ဖိသၣ်ခါဒီး နီၢ်လုၢ်ဆီထီၣ်ဒီးပာ်ဒိးဝဲဒၣ်ဒီး ပာ်ဒိးဝဲဒၣ်မၤလၢညါဝါတဘိလဲၣ် ဒီပုၢ်ဝဲၢ်, မ့မ့ၢ်ခါခါဒီး ယမၤကဒါကလဲၤကိးပိာ်ဖျၢၣ်, ခါခါဒီး ကလဲၤပှၤသးဝါတဲဝဲဒၣ်ဒ်သိးခါဒီး ခံးလၢသီလံမနီၤ ခိၣ်သၣ်ဘၢနီၤ ဒီပုၢ်ဝဲၢ်, လၢညါ လၢညါဒီးအပှ့ၤဘၣ်နီၤ, တဘၢယဲၢ်ဘၣ်လံ လၢညါပနီၢ်ဖိသၣ်ခါဒီးတဘၢတဘၣ်, တဘၢတဘၣ်, လီၤဒီးခါခါဒီးတဘၢယဲၢ်ဘၣ်လံနီၤ, အဒီးလၢညါပနီၢ်ဆံးခါ တူၢ်ငါတနံၤ 40, ပမိၢ်လဲၤတူၢ်ငါအီၤတနံၤ 40 ဒီပုၢ်ဝဲၢ်, တနံၤ 40 ကၠိလၢညါခါထီၣ်ညါ 1 ကံလိ 40 ယဲၢ်ကၠိမး ထီၣ်ညါ 1 ကံလိ 1 ကံလိပှဲၤတီၤ, 1 ကံလိ 40, လၢညါတပှဲၤ, ခဲအံၤဒီးကယၤတဘၣ်လၢၤဘၣ်, ခဲအံၤဒီး 1 ကံလိဒီးပှဲၤဒီလံ တပီၢ် 40 လံ, တၢ်တူၢ်ငါအီၤဒီးတနံၤခံပီၢ်လံယဲၢ်နီၤ, တၢ်တူၢ်ငါတနံၤခံပီၢ် ပနီၢ်ဆံးခါ အဝဲဒၣ် တၢ်တူၢ်ငါတနံၤ 40 ထီၣ်ညါ 1 ကံလိ 40, တၢ်တူၢ်ငါထီၣ်ဒီး 50 ထီၣ်ညါ 1 ကံလိ 50, တၢ်တူၢ်ငါထီၣ် 60, 60 ဘျီဒီး ထီၣ်ညါ 1 ကံလိ 60, တၢ်တူၢ်ငါထီၣ် 80 ထီၣ်ညါ 1 ကံလိ 80, တၢ်တူၢ်ငါထီၣ် 1 ပီၢ် ထီၣ်ညါ 1 ကံလိ 1 ပီၢ် အဘၣ်တကိးနီၤ ဒီပုၢ်ဝဲၢ် တနံၤညါဒီး ဝံၢ်လီၤသံဒီးလံ, ဝံၢ်လီၤသံဒီပုၢ်ဝဲၢ် အိၣ်ဘၣ်, တၢ်တူၢ်ငါန့ၣ် လၢယတိၢ်တၢ်န့ၣ်န့ၣ် အိၣ်ဝဲ 40 လီၤ 50, 50 လီၤ 60, 60 လီၤ 80, 80 လီၤ 1 ပီၢ်, 1 ပီၢ်လီၤ 1 ပီၢ် 20, 1 ပီၢ် 20 လီၤထီၣ်ဒီး 1 ပီၢ် 50, 1 ပီၢ် 50 ဒီး, 1 ပီၢ် 50 လီၤဒီး 2 ပီၢ်, နမၤတၢ်ကယီယဲ, အမ့မ့ၢ်သ့အဖျါဂ့ၤမးနီၤဘၣ်, မ့ၢ်ဧါ, မ့ၢ်တၢ်ဖျါဂ့ၤ, ယမ့ၢ်တၢ်ဖျါဂ့ၤ, အနၢမူ, အမ့ၢ်မံလၢယမ့ၢ်သးကျါမံၤတၢ်န့ၣ်, ယမ့ၢ်သးတၢ်တဂ့ၤဒီး ယမ့ၢ်သးတၢ်ဂ့ၤမးမးမး, မးမး, ယတဲလၢကိၢ်ဘၢဟီ, တဲလၢကိၢ်ဘၢဟီ. ဒိခိၣ်သၣ်တဖျၢၣ်မူကိးမၤတလၢာ်နီၤ, အိၣ်တၢ်တဖျၢၣ်ဒီး, ဆိကမိၣ်သးလၢအါလံမးနီၤ, ပမၤအအိၣ်လွံၢ်ဖျၢၣ်န့ၣ် ပမၤလီၤဝဲဒၣ်သၢဖျၢၣ်လီၤဒီပုၢ်ဝဲၢ်, လဲၤလၢဒဲဒိခိၣ်သၣ်ဒီဒူၣ်အခါနီၤ, ဒိခိၣ်သၣ်ဒီဒူၣ်တကွံာ်သၣ်မံဒီဒူၣ်ဒီပုၢ်ဝဲၢ်, တကွံာ်သၣ်မံဒီး ကူတဘူၣ်ဘၣ်, ဖျၢၣ်လဲၣ်, ယကူလီၤဝဲတခိၣ်ဒ် အဝဲကိးဆါလီၤ ဘၣ်တဲကူလီၤလဲၤတကယၤ, ယလဲၤထီၣ်ဖးကၠူနၤဒီး အဝဲလဲၤနၢၤလၢတကွံာ်ထူၣ်ကြူၤကြူၤကြူၤ, တၢ်လီၤဒ်မၤစံၣ်ဂ့ၤတဲာ်, ဖျၢၣ်လဲၣ်လဲၣ်နီၤ, ဖျၢၣ်အါမးဒီပုၢ်ဝဲၢ်, တၢ်အံၤတကိးထီၣ်တၢ်ကပၤလီၤန့ၣ်, ဖျၢၣ်ဒုးဒီဒူၣ်ခါဒုး, ဖျၢၣ်ဒုး, မ့မ့ၢ်ယၤဒုး ခါခါဒုး ဆ့ၣ်နီၤပာ်ဖျၢၣ်သးပူၤတဒၢလံဒီပုၢ်ဝဲၢ်, ယဆဲးနီၣ်တၢ်နးလီၤအိၣ်ကျဲလီၤဝဲန့ၣ် နီၢ်ဃုမနီၤ, ဘျီဖါတံၢ်လၢကျိချီတဲဒၣ် ကဲဖျၢၣ်သးပူၤနၤဘၣ်လၢ ဘုဘၣ်ထီၣ်, ဘုဘၣ်ထီၣ်, ဘုဘၣ်ထီၣ်နီၤ, ဆိကမိၣ်ဒီးဘုမ့ၢ်ဘၣ်ထီၣ်ဘျီဒီး ယကကွဲးကၠီလဲၤခူၣ်အီၣ်ကယၤဒံး, ယကစၢ်ခူၣ်ဘူၣ်ဝဲလဲၣ်, တၢ်နီၢ်ခုမိၢ်ဒီးပှၤယူၤထီၣ်တၢ်ချၢလဲၣ်လဲၣ်, ဆိကမိၣ်ယမ့မ့ၢ်ဘၣ်အီၤဒီး ယကလဲၤပြိန့ၢ်နီၢ်ခုမိၢ်ဒီး မီၤခုၣ်လီၤ ယကမၤနီၢ်ခုမိၢ်ခူၣ်ဒံး ယကခိးဒိန့ၢ်နၤဒီးခိးခူၣ်ဒီးလီၤဧါ, ယကကွဲးကၠီ, အိၣ်နခီၣ်ထံးလီၤမး, ယကကွဲးကၠီ, မ့မ့ၢ်ကၠီဝဲမၤလံဝဲဒၣ်လံ, မ့မ့ၢ်ကၠီဒီး လၢသ့ၣ်ခံအီၤဒီးဝဲမၤဝဲဘူး, လၢတၢ်ပိာ်ဒီးဝဲမၤဝဲဘူးလီၤဒီပုၢ်ဝဲၢ်, မ့မ့ၢ်လၢယၤဒီး နီၢ်ခုမိၢ်ဒီး ဆိကမိၣ်ဒီး ပ့ၢ်ဘၣ်နၤ, မၤဒီးမၤဘူးဝဲ လၢဖျၢၣ်တၢ်ပူၤကန့ၣ် မ့မ့ၢ်ဖျၢၣ်တၢ်ချၢအီၤဒီး ယဆိကမိၣ်န့ၣ် လဲၤတမံၤအိၣ်န့ၣ်ဘူးဒံးမးဒီပုၢ်ဝဲၢ်, လၢဖျၢၣ်တၢ်ပူၤကန့ၣ်ဟီဒီး ကီလံ ဘၣ်လဲၤခူၣ်အီၤမး, ဘၣ်ခူၣ်န့ၣ် နကဒွဲၣ်တမံၤအိၣ်ကလဲၣ်ခုမိၢ်, ခူၣ်ဘျီ ဆိလီၤတမံၤအိၣ်န့ၣ် တဲန့ၣ်ညီက့လီၤ, ဟဲဂီၤယညိးဒီဒုး, တၢ်ပျၢ်ဂ့ၤထီၣ်ဒီး, မ့မ့ၢ်လၢဖျၢၣ်ဘီဒီး အံၤဘၣ်ယၤဒီးဒီထံဘျီလံမးဒီပုၢ်ဝဲၢ်, ဖျၢၣ်ဘီဒီးအံၤနၤဒီးဆါတဒိၣ်ဘၣ်မး, ဆါတဒိၣ်ဘၣ်န့ၣ်သ့ၣ်ပပျံၤက့မး, ဆါဝဲဒ်သိးတၢ်ဒ်နၤနီၤ, မ့မ့ၢ်လၢဖျၢၣ်တၢ်ပူၤဒီး တဘ့ၣ်ဘ့ၣ်ဒီးဖးဒိၣ်ညါဒီပုၢ်ဝဲၢ်, တနံၤညါဒီးမူခိၣ်ဒုးစူၤဒီးနံၤဒီပုၢ်ဝဲၢ်, မူခိၣ်စူၤဒီးနံၤလီၤဒီပုၢ်ဝဲၢ်, မူခိၣ်စူၤဒိၣ်မး ပလဲၤဟးလၢပှၢ်ပူၤတသ့ဘၣ်ဒီပုၢ်ဝဲၢ်တခီညါဒီး, မူခိၣ်စူၤကဲ ပသွံၣ်ဖိသ့ၣ်အနၢၤတၢ်တဘၣ်ယဲၢ်ဘၣ်, နၢၤတၢ်တဘၣ်ယဲၢ်ဘၣ် မဟါပသွံၣ်ဖိလဲၤပိာ်ပစ့က့ အနၢၤယုၢ်လီၤ နၢၤယုၢ်တဘၣ်ဘၣ်ဒီပုၢ်ဝဲၢ် မူခိၣ်စူၤဒိၣ်ကလၢာ်, ဆိကမိၣ်လၢမူခိၣ်စူၤမ့ၢ်လီၤဆံးဒီး ပကလဲၤဟးဃုအီၣ်ဂ့ၤပဒီပုၢ်ဝဲၢ်ယုၢ်, ဘျီဒီးမူခိၣ်စူၤမ့ၢ်လီၤဆံး ပကလဲၤထီၣ်ဂ့ၤပဒီပုၢ်ဝဲၢ်လၢထံခံ, မ့ၢ်ခါခါဆ့ဒီးထံခံဒီးမၤလၢ်တဂ့ၤ, မဟါပလဲၤပဃ့မဲာ်ကျိၤမး ပဟဲက့ၤဒ်ပှၤဒီပုၢ်ဝဲၢ်ပှၢ်တဃဲၤလီၤ. ပကိၣ်ကနံၤကညီပှဲၤဘၢလဲၣ်နီၢ်ခုပၢ်ဧၢ, ကိၣ်ဒုးဒီးမၤဝဲခံဂၤဒီး ဆိကမိၣ်ဒုးအီၣ်တလၢာ်ဘၣ်တနံၤညါဒီပုၢ်ဝဲၢ်နီၤ, န့ၢ်ဝဲဒၣ်ဒုးခါခါဒီး တဘၢ, ခံဘၢ, သၢဘၢ, လွံၢ်ဘၢ, ယဲၢ်ဘၢ, ဃုဘၢ, နွံဘၢ, ဃိးဘၢ, ခံဘၢ, တဆံ, တဆံတဘၢ, တဆံခံဘၢ, မ့ၢ်ကဲဘၣ်ဃီ, ပှၤကွၢ်ဒ်လီၤ, တဘၢ, ခံဘၢ, သၢဘၢ, တဲအဘၣ်တကိးဖိဒိၣ်ခိၣ်သၣ်ဘၢနီၤ ဒီပုၢ်ဝဲၢ်, ဝံၤဒီပုၢ်ဝဲၢ်ဝံၤလီၤက့လီၤဝဲ, နီၢ်တမံၤလဲၣ်မး အကဲမူသၣ်ထီၣ်ဘးနီၤ, မူသၣ်ဟဲပျံၤလီၤ, ခံ, သၢ, လွံၢ်, ယဲၢ်, ဃု, နွံ, ဃိး, ခံ, တဆံ, တဆံတဘိ, တဆံခံဘိ, ဆံသၢဘိ, ဆံလွံၢ်ဘိနီၤ, ဆံယဲၢ်ဘိ, ဆံနွံဘၢဒီး, ဝံၤလီၤသ့ ဆံနွံဘၢဒီးအီၣ်တလၢာ်ဘၣ်, ဆိကမိၣ်ဒုး, ဆံနွံဘၢဒီးအီၣ်မ့ၢ်လၢာ်ဒီးနဒိၣ်တၢ်ဂ့ၤထီၣ်ဖးဒိၣ် မ့ၢ်မ့ၢ်ပၢ်ဘၣ်ဒ်လဲၣ်, မ့ၢ်ပၢ်ဝဲဧါ, ညၣ်ကိၢ်ဒုးတခုထံၣ်ပကီဒုးဒီပုၢ်ဝဲၢ်ဧၢ, တနံၤညါ, ဝံၤလီၤလံဒီပုၢ်ဝဲၢ်, ညၣ်ကိၢ်ချီထံၣ်ခါန့ၣ်ဒီပုၢ်ဝဲၢ်ဧၢ, ပဘ့ၣ်လီၤလၢမၤခိၣ်သၣ်လီၤ ပနီၢ်ကလံၤထံၣ်တအိၣ်ဘၣ်ဒီပုၢ်ဝဲၢ်, မၤက့ၤတဘၢလီၤနီၤတၢ်ဘၢန့ၣ်, ဝံၤဝဲသ့ၣ်ဝဲဒုး, ဝံၤလီၤသ့ကျါ တၢ်လီၢ်ခံကတၢၢ်တဘၢလီၤဒီပုၢ်ဝဲၢ်, တၢ်လီၢ်ခံကတၢၢ်တဘၢလီၤ, 17 ဘၢဒီပုၢ်ဝဲၢ်, ယမၤဘၣ် ယမ့ၢ်ဟဲအီၣ်ယကၠီတဘၢ, ယနီၢ်တဘၢ, ဝဲဒီး 15 ဘၢနီၤ, 15 ဘၢဒီး ယဘၣ်ဟဲအီၣ်ယမၤနွံဘၢ ယဘၣ်အီၣ်ဃိးဘၢကါဒီး, ပာ်န့ၢ်နီၢ်မိၢ်နီၢ်ပၢ်ယဲ, ပာ်န့ၢ်နီၢ်မိၢ်တဘၢ နီၢ်ပၢ်တဘၢဒီး 13 ဘၢ, 13 ဘၢ မ့ၢ်ပာ်န့ၢ်ဒီးနီၢ်မိၢ်နီၢ်ပၢ်ဒီးလၢယမိၢ်ယပၢ်ကဒီး, ဝဲဒီး 11 ဘၢလီၤမနုၤ ကဲ ဒီပုၢ်ဝဲၢ်နီၤ ဝဲဒီး ပထံချီကဟီလံ, နီၢ်ခုမိၢ်နီၤ, ဝဲဒၣ်က့ၤလၢပကဒိးဟီလီၤ ဒီပုၢ်ဝဲၢ်ဧၢ, ကဲလီၤမ့ၢ်ဧါ, မ့ၢ်ဧါ, ကဲဃီ, ကဲန့ၣ်, လီၤကးပ့ၤ လီၤကသွံ, ကသွံထီၣ်ဝဲဖဲပကိၢ်ဘၢကျါန့ၣ်, ပျၢ်ဖိလီၤမ့ၢ်ဧါ ခုမိၢ်, ပျၢ်ဖိလဲၣ်, မ့ၢ်သးအီၣ်လံန့ၣ်, လၢပညၣ်ကိၢ်ခိးပှၤလံဒီး, ညၣ်ကိၢ်လီၤအီၣ်က့ၤမး ဒီပုၢ်ဝဲၢ်, ညၣ်ကိၢ်ချီဆံး, ညၣ်ကိၢ်ဖိတဘိ, အဘၣ်တကိး လၢပကုမ့ၢ်ချ့အိၣ်ခိးပှၤလံဒီပုၢ်ဝဲၢ်, ကုမ့ၢ်ချ့ကဟီမးဟီဒီး, က့ၤမး, ကုမ့ၢ်ချ့လၢအဖျါညါဝါပျီကလာ်ဒီး, ဝါလီၤမးလၢစီၤဒၤ ဝံၤဒီးတ့ကျးခီၣ်ကၠိဖိဒီပုၢ်ဝဲၢ်အဘၣ်တကိး, ကဲ ဒီပုၢ်ဝဲၢ်ခဲခါဒီး ဆိကမိၣ်တၢ်မံၤလံနီၤ ဃုမိၢ်နီၤ, ဝါ ဒီပုၢ်ဝဲၢ်, နမူဘၣ်ယၤ, ကဘျၢထီၣ်ပၠးဝဲတဘိနီၤ ဃုမိၢ်နီၤ, ဆိကမိၣ်ဒီးကဝံၣ်လီၤ ဒီပုၢ်ဝဲၢ်, လၢတဘိဟ့ၣ်နီၤ ဝါ ဒီပုၢ်ဝဲၢ်, ကိၢ်ကိၢ်လီၤနီၤ, နီၢ်ဃုမိၢ်, ဆိကမိၣ်ကဝံၣ်ဧါ နီၢ်ဃုမိၢ်, ပှၤဒီပုၢ်ဝဲၢ်, ဒိခိၣ်သၣ်ဘၢနီၤ, ဒိခိၣ်သၣ်ဘၢနီၤ ဒီပုၢ်ဝဲၢ်, မံၤလံ ဒီပုၢ်ဝဲၢ် ဖဲညါဒုး, ဝံၣ်ဧါနီၢ်ဃုမိၢ်, အဲၣ်ဒိးအီၣ်ဒံးက့ၤဒီး, ဝံၣ်မ့ၢ်ဧါ, ဒိခိၣ်သၣ်ဘၢအီၣ်ဘၣ်တကိး ဒီပုၢ်ဝဲၢ်, ဒိခိၣ်သၣ်ဘၢ, ဝံၣ်တပှၢ်ဒီပုၢ်ဝဲၢ်, ဝါ အိၣ် ပှၤဝံၣ်မး, ဝံၣ်တ့ၢ်ဒီး ဃုမိၢ်, ဝံၣ်ထးဒီပုၢ်ဝဲၢ်, ဝံၣ်လီၤတ့ကျးလီၤဝဲ, ဘၣ်အီၣ်ဝံၣ်လၢပူၤဖိလီၤနီၤ, ဝဲလၢထုးလီၤအီၣ်ယဲၢ်ဘၢကိးဘၢလီၤ ပာ်လီၤအီၣ်ဘျီ, ဟၢဃာ်နီၤ, ဆိကမိၣ်ဒီးအီၣ်ဝံၣ်ဒိးစဲးဖိဖိ အဘၣ်ကိး, ကဲ ဒီပုၢ်ဝဲၢ်နီၤ တနံၤညါဒီးပတ့အီၣ်ဒၣ်ဝံၤလံ, တနံၤညါဒီးပတမ့ၢ်လဲၤပှၢ်ပူၤဘၣ်နီၤ ဃုမိၢ်နီၤ ပလဲၤလၢမဟါလံဒီပုၢ်ဝဲၢ်နီၤ, တနံၤညါဒီးမူခိၣ်စူၤဒီနွံလီၤ ဒီပုၢ်ဝဲၢ် မူခိၣ်စူၤဒိၣ်မး, အခီၣ်ထံးခံ ပှၤယုၢ်တသ့ဘၣ်နီၤ, တနံၤညါဒီးပတ့အီၣ်ဒီပုၢ်ဝဲၢ်တၢ်လၢဟံၣ်နီၤ ဃုမိၢ်နီၤ, ဒီပုၢ်ဝဲၢ်လဲၤအကဲညါကိၣ်နီၤ, ညါကိၣ်ဖျိးဆံၣ်, ညါကိၣ်ဖျိးဆံၣ်ပမၤလီၤဒီးမုၢ်ဂ့ၤလဲၤက့ၣ်နီၤ ဒီပုၢ်ဝဲၢ်, တကျိးတဘိနီၤမး ဒီပုၢ်ဝဲၢ်နီၤ, လီၤဒီးအကဲ ကိၣ်ဘၢနီၤ ဒီပုၢ်ဝဲၢ်, ဒိခိၣ်သၣ်ဘၢ, ဒိခိၣ်သၣ်ဘၢဒုးဒီဒူၣ်နီၤ ဒီပုၢ်ဝဲၢ် တနံၤညါဒီး 17 ဘၢ, အဝဲဒုးလ့လ့, တၢ်ခါဒီးပတအဲၣ်လီၤဒံးဘၣ်နီၤ ဃုမိၢ်နီၤ, ခုၣ်ထူၣ်ထီဝ့ၤနီၤ ဒီပုၢ်ဝဲၢ်, ခုၣ်ထူၣ်ထီဝ့ၤ, ခုၣ်ထူၣ်ထီဝ့ၤ, ဒီးဒုးဒီးက့ၤကိၣ်ထံဒီး ဒီပုၢ်ဝဲၢ်နီၤ, က့ၤကိၣ်ထံဒီး ပဟဲက့ၤက့ၤအီၣ်မဟါ မ့ၢ်လၢကျဲဟဲဒီပုၢ်ဝဲၢ်ဒီး ခုၣ်ထူၣ်ထီနီၤ, ပဟဲက့ၤက့ၤအီၣ်လိာ်ဒီးက့ၤကိၣ်ဒီး ကဲ ပအီၣ်ဘၣ်တကိးဒီပုၢ်ဝဲၢ် ပတကးလၢၤဘၣ်နီၤ, အီၣ်ဘၣ်တကိးဒီပုၢ်ဝဲၢ်, ညါဖိခံဒီးခံတကျိးတကးဘၣ် အိၣ်ဒံးလၢကပၢၤပူၤဒီး အၢတၢ်ကဲထံလီၤမး, အမိၢ်ပှၢ်ဒံးတဘိလီၤမး ဒီပုၢ်ဝဲၢ်နီၤ, အီၣ်ဝံၤဒီပုၢ်ဝဲၢ် ဆိကမိၣ်ဒီး, ကဲပယါဘၣ်တကိးဒီပုၢ်ဝဲၢ်, ပှၤ ညါဖိအကိးထံတဲလၢတဂ့ၤ ဒီပုၢ်ဝဲၢ် ထံဆါကိၣ်, မၤလဲၣ်ဒီပုၢ်ဝဲၢ်, ဒိခိၣ်သၣ်ဘၢ, ဒိခိၣ်သၣ်ဘၢဒီးကိၢ်ကိၢ်လီၤ ဒီပုၢ်ဝဲၢ်, လၢလၢဆီခိၣ်ဒုးအိၣ်ဒံး, ပမၤလီၤလၢကၠီဒံးဘၣ်နီၤ, အဲၣ်လီၤသၢဘၢလီၤ ပာ်လီၤလၢလွံၢ်ဘၢ, အိၣ်ဒံးလၢန့ၣ်ဘၢခံဒံး ဘၣ်တကိးဒီပုၢ်ဝဲၢ်, ဝံၤတပှၢ်ဒီပုၢ်ဝဲၢ်, ဘၢထံဘၣ်ခွံဘၢလီၤ, အီၣ်လၢမုၢ်ကီးတဘၢလံ, ဘၢလီၤဆိဘၢန့ၣ်နီၤ, မ့ၢ်နီၤ, ဒီပုၢ်ဝဲၢ်, ခုၣ်ထံဖိဒီးတကိးဖိသၣ် ဝံသိတပှၢ်ဒီပုၢ်ဝဲၢ် အီၣ်ဘၣ်တကိး, ကိၣ်ဘၢဝံၤမး, ဝံဒီးသ့, ဝံဒီးသ့ကျး ခုၣ်ထံဖီဝ့ၤဝံၤမး ဒီပုၢ်ဝဲၢ်, အဘၣ်တကိး, ခုၣ်ထံဖီဝ့ၤဒီးဝံသိတပှၢ်ဒီပုၢ်ဝဲၢ်, ကိၣ်ဘၢဒီးဝံတပှၢ်, ညါကိၣ်တဘိဒီးအထံထၢတပှၢ်, တဲက့ၤမးတဘၣ်လၢၤဘၣ်ဒီပုၢ်ဝဲၢ်, အီၣ်ဘၣ်တကိးနၤဝဲဒုး, နီၢ်ခုမိၢ်နီၤ, ဝံကိးလိဒဲလီၤတနံၤညါဒီပုၢ်ဝဲၢ် ယမါဘၢဒိၣ်ခိၣ်သၣ်ခါဝံၣ်မး, ဝံဒိၣ်ဒိၣ်ဟဲထီၣ်ဘးပြးလီၤဝဲဒီပုၢ်ဝဲၢ်, နမူမးဒီး နီၢ်ခုဘၣ်နညါကိၣ်ထံလၢနီၤ, လၢအပၢ်ဒီး မုၢ်လဲၤအူနီၤ, မ့ၢ်လဲၤအူန့ၣ် နမ့ၢ်သုဘျဲးဒီးတနၢမူအါဘၣ်, ကဲနဘၣ်ဘံၣ်ဘျဲး အဘၣ်တကိးနီၤ ဒီပုၢ်ဒီဝဲၢ်, တနံၤညါဒုးဝံၣ်ဒီးလံ, ခုၣ်ထံဖီဝ့ၤ တၢ်ဒိးတၢ်လၣ် လၢပှဲၤလီၤ, ဝံၣ်လီၤတ့ၢ်ဒီပုၢ်ဝဲၢ်, န့ၣ် န့ၣ် န့ၣ်, တဘျီဒီး တဘျီဒူၣ်, ဝံၣ်မး တမ့ၢ်, တၢ်လၢအီၣ်ကတၢ်ကလၢာ်, ဒီပုၢ်ဝဲၢ်, အဘဲဆံးလၢ် ဝံၣ်မး, ခုၣ်ထံဖီဝ့ၤခါ, နမူ, ပၢ်ဒၣ်ဖီမ့ၤဘီတနီၤယါဒီပုၢ်ဝဲၢ်, ဝံၤတပှၤ, ဝံၤကိးမီလီၤ, ပဘၣ်ဒီးဒူၣ်, ဘၣ်တထံၣ်ဘျဲၣ်နီၤ ဃုမနီၤ, နမၤဒိၣ်ခိၣ်သၣ်တလၢာ်ဝါဒီးဘှဲ, နထီၣ်ဒံးဖျၢၣ်, ပှၤတဲသ့ၣ်ညါလၢဝံၣ်ဒီး, ပှၤအံၤမၤမၤဝံၣ်မး, ဝံၣ်နီၢ်ကီၢ်လီၤဒီးဘှဲဝဲ, ကိးကိးဝံၣ်ဝံၣ်လီၤဒီးဘှဲဝဲ, ကိးလိာ်တိၢ်လီၤဝဲ, ဝံၣ်ကသါဒီးဘှဲ, ဝံၣ်တပှၢ်လီၤ. ဝံၣ်တပှၢ်ဃုမီၤ, ဝံၣ်မးဒီပုၢ်ဒီဝဲၢ်အါဘၣ်တကိးလီၤ, လီၤတံၢ်သး မူတၢ်မၤကၢ်နမူစွဲနီၤ ဃုမီၤနီၤ, ညၣ်နီၤတဝဲ, ဝံၣ်တပှၢ်လီၤတဝဲ နဖျီဃိယၤ, ဖဲတပှၢ်, ဝံၣ်မးဆၢမး ဒီးကၢ်တဘၣ်ညၣ်နီတဒွဲၣ်နီၤ ဃုမီၤနီၤ, အဝံၣ်ဧါ, ဝံၣ်ဝံၣ်န့ၣ်ဝံၣ်လီၤ, ယီၤလၢမ့ၢ်ပၢ်န့ၣ် ဝံၣ်ဒိၣ်စ့ၢ်ကီး, ပှၤဒီပုၢ်ဝဲၢ်ဝံၣ်မး ကိးဘၢဖးဝံၣ်ညါ, ပှၤ, ဝံၣ်ပှၤ, ဝံၣ်ဝံၣ်ကိးကိးလီၤဒီပုၢ်ဝဲၢ်, ဝံၣ်ဒိၣ်ဒိၣ်ကိးဒိၣ်ဒိၣ်ဟဲဒိၣ်ဒိၣ်လီၤဝဲ, ယနံၤညါဒ်ဟဲထီၣ်ဘး, နီၢ်ဒီးမံၤလဲၤလၢဟဲယလီၤဒီပုၢ်ဒီဝဲၢ်, လဲၤမး ဝံၣ်တပှၢ်လီၤဒီပုၢ်ဝဲၢ်, ပှၤ ဝံၣ်ဒိၣ်မး, ဝံၣ်ဒိၣ်မးဒီပုၢ်ဝဲၢ် ကိးကိးလီၤဝဲ. အဝံၣ်ဒိၣ်လၢအကိးလီၤနီၤ ဃုမီၤနီၤ, ပှၤ ကိးကိးလၢာ်လၢာ်နီၤ ကဘၣ်, နာ်က့နီၢ်တၢ်ကိးယဲမး တၢ်ဆူၣ်ဖျဲးဂ့ၤကဲ, ဝဲလီၤလၢဒွဲပူၤထံၣ်နီၤ, နဝဲအီၣ်ဘၣ်တကိးန့ၣ် ခွံထံၣ်ဖီန့ၣ် သ့ဝံၣ်မးဒီပုၢ်ဝဲၢ်, ခွံထံၣ်ဖီတပၢၢ်ဝံၣ်သိးမး. တဘၣ်, နတီၢ်ဘၣ်မး, တၢ်ဒီးတၢ်လၢ တနံၤညါဒ်, ဘၣ်ဒီးကိးဘၢလၢဒုး, ဟဲအီၣ်ကၠီတအိၣ်ဘၣ်နၤ, ကဟဲအီၣ်လၢခံဘျီနၤ, မ့မ့ၢ်ဘၣ်ဟဲအီၣ်က့ၤလၢဒိၣ်ခိၣ်သၣ်ဖျၢၣ်နၤ. အဝံၣ်ဒိၣ်ကလၢနၤဒီပုၢ်ဝဲၢ်. ဝံၣ်မးဒီပုၢ်ဝဲၢ်, နမ့ၢ်ကိၣ်နဖီခိၣ်ထံဒၣ်ဝံၣ်မး. ဝံၣ်တိပှၤကုၢ်ထံဖီဒီပုၢ်ဝဲၢ်. တၢ်အီၣ်ဒုးလီၤကုၢ်ကိးမံၤဒဲးလီၤ ဒီပုၢ်ဝဲၢ်တနံၤ, ဝံၣ်လီၤသံကျး. ယမၤတ့လီၤဒီး တ့လီၤဒီး, ဝံၣ်ဒံးသီသီလီၤ, နီၢ်ဖုမိၢ်နီၤ တနံၤညါဒုးနီၤ, ဝံၣ်ဒိၣ်ဆံးနီတကဲးဘၣ်နီၤ, တ့လီၤဝံၣ်ဒိၣ်ကဲး, ဝံၣ်ဒိၣ်သီ. အိၣ်ဘံၣ်ကိၣ်ဘၢ ဆိကမိၣ်အီၣ်တဝံၣ်ဘၣ် အီၣ်ဝံၣ်မုာ်. အဘၣ်တကိးနီၤ ဒီပုၢ်ဝဲၢ် ဝံၣ်မး, တၢ်ဆူၣ်ဖးဒိၣ်, တၢ်ဆူၣ်ဖးဒိၣ်ဒီပုၢ်ဝဲၢ်, ဆူၣ်ဖးဒိၣ်တ့ၢ်လီၤ, မ့ၢ်ထံဒိၣ်ထီၣ်ဒီးလၢတသ့ၣ်ညါလၢၤဘၣ်နီၤ ဖုမိၢ်နီၤ, မဟါဒုးပဲ လဲၤတၢ်ဟဲက့ၤဒုး, ပအိၣ်လၢမ့ၣ်ပျူၤပဟဲက့ၤနီၤ ဘိဒုး ဘူးတသ့ဘၣ်ဟီဒီပုၢ်ဝဲၢ်. တိၤခီယီၢ်လီၢ်လီၢ်န့ၣ်ဘၢလၢဒီး, ပလဲၤခါဒုး, ပဟးကါကျဲအိၣ်ဒီးတိၤ, မၤသးအိၣ်ဒီးတၢ်မတီၢ်ထီဘၣ် ဃးဂၤဝဲလီၤဒီး ဘၢလၢတီၢ်ဒီပုၢ်ဝဲၢ် မဟါပဟဲက့ၤ. ထီၣ်ချ့မးနီၤ ဖုဘၣ်နီၤ. ချ့မး. ပဟဲခါ ပလဲၤခါနီၤ ပလဲၤတၢ်ခါ အိၣ်လၢတိၤဖီလာ်တဘိးဘီန့ၣ်. ပလဲၤခါအိၣ်လၢတိၤဖီလာ်ဝဲ. ယတဘၣ်ဃးဘၣ်တိၤနီတစဲးဒံး, အဘၣ်ဃးဝဲအိၣ်တိၤဖီလာ်ယၤန့ၣ်မး, ညၣ်ဖိဝံၣ်မးဒီးဝဲ. အဘၣ်ကီနီၤ ဒီပုၢ်ဝဲၢ် တနံၤညါဒုးဝံၣ်ဝံၣ်ကးကးလီၤလံ. ဝံၣ်ဝံၣ်ကးကးဝံၣ်လီၤတ့ကျးဒီပုၢ်ဝဲၢ်, အဘၣ်တကိးဒီပုၢ်ဝဲၢ် အိၣ်ယိဘိး, ဝံၣ်မး, ကွံာ်ထံဖီ ကိၢ်ဘၢ, ညါကိၢ်ချီထံ, ဒီးထံကိၢ်ဒီး, ဝံၣ်လီၤတ့ခဲလၢာ်လီၤဒီပုၢ်ဝဲၢ်. ဆိကမိၣ်န့ၣ် ပဒီပုၢ်ဝဲၢ်မ့ၢ်အီၣ်ဘၣ်ဝဲကိၢ်ဘၢလီၢ်ဒိၣ်ကဝံၣ်က့လီၤ, နၢ်ဃုမိၢ်နီၤ, ဝံၣ်လီၤတ့လီၤဝဲ, ဝံၣ်မး, ပျၢ်တဘၢ ပျၢ်တဘၢချ့မး. ပှၤဝံၣ်မး ဒီပုၢ်ဝဲၢ်, ပဘၣ်ကိး, ဝံၣ်ကိးမီၢ်လီၤဝဲ. ကွံာ်ထံဖီဒီပုၢ်ဝဲၢ်. ဟဲဒုးမူခိၣ်ကြၢးလီၤရးမးဒီပုၢ်ဝဲၢ်. လီၤဒၣ်သ့ၣ်ဖးလီၤ. လီၤဒၣ်သ့ၣ်ဖးဒီပုၢ်ဝဲၢ်. ပလဲၤထံကုမဟါ မဟါကယဲၢ်နီၤ ကမိၢ်နီၤ. ဝံၣ်မးဒီပုၢ်ဝဲၢ်. ဘၣ်ကီး. ဝံၣ်တပှၢ်. ပထံဖီသ့ဝံၣ်မးဒီပုၢ်ဝဲၢ်, ဝံၣ်ကိးလီၤညါ. ကၠီဒါဒုးလၢတကျိးသ့ၣ်နီၤ ဒီပုၢ်ဝဲၢ်. ခီညါဒုးကၠီဒါကျိးဒိၣ်ထီၣ်ဒံးနီၤ ကမိၢ်နီၤ. အဘၣ်တကိးဒီပုၢ်ဝဲၢ် ဝံၣ်မး, ဝံၣ်လီၤတ့ကျးလီၤဝဲ, လွံၢ်ဘၢလံယဲဒၣ်. ဒီးလၢထံကျါဒၣ်နီၤ, ဘၣ် ထံကျါ. ကွၢ်, ကိၢ်ထံထၢတဂၤ ကမိၢ်, ကမိၢ် နတဘျီညါကိၢ်လဲၣ်. ဟဲမး, လီၤမဲာ်သးဘၣ်ဒီး, ညါဝံၣ်မးဒီပုၢ်ဝဲၢ်, ယဲဒီးဟၢနၤညါမး. ဝံၣ်တပှၢ်ဒီပုၢ်ဝဲၢ်. လၢညါညါအိၣ်ဒီး, တၢ်မၤတၢ်လၢ ညါထၢမးလီၤ. ဝံၣ်မးဆၢမး ဒီပုၢ်ဝဲၢ်, ဘၣ်တကိး. ပှၤ, ကိၢ်လၢချ့မးနၤ တဘိ, ခံဘိ, သၢဘိ, လွံၢ်ဘိ, ပာ်ဝံၤလီၤ ကိၢ်ဒုး, ကိၢ်လၢလွံၢ်ဘိယဲဒၣ်ဒီပုၢ်ဝဲၢ်, ပှၤဝံၣ်မး. ကမၤကဒီးလၢ မူခိၣ်ထူဘိဒံး, ကိၢ်ဒုးလွံၢ်ဘိဒံးဘၣ်ဒီးဘၣ်ဂီၢ်နၤလီၤ, နကွၢ်ဆိသးလီၤဒျဲးဘၣ်တဘိ, အဝံၣ်ဒီး, ဝံၣ်လဲၤလဲၤလဲၣ်, လဲၤလဲၤလီၤတနံၤညါဒီပုၢ်ဝဲၢ်, ပမိၢ်ပၢ်န့ၣ်မိၢ်ပၢ်ဂၤဘိဂၤဘိ, ဒ်ယနီၢ်ဒီးကၠီဂၤဘိဂၤဘိယၤ, အိၣ်ဘၣ်ဖဲလီၤ, အိၣ်လီၤ, လၢညါ, ဝဲဝဲလံနီၤ. ဝံၤတပှၢ်ဒီပုၢ်ဝဲၢ်, နမ့ၢ်ကိၢ်ဒုးတၢ်ဒံးဃုဘိဒံးဒီပုၢ်ဝဲၢ်, အိၣ်ဃုဘိဒံး ဆိကမိၣ်ပာ်န့ၣ်မိၢ်တဘိပၢ်တဘိလၢမ့ၢ်ဝဲပိာ်မုၣ်မ့ၢ်ဝဲပိာ်ခွါဘျီဒီး, အဝဲဒၣ်ဟံးန့ၢ်ကၠီကပၢၤဘျီဒီး ဟဲအီၣ်ပၠးဝဲမး ယမၤစၢၤလီၤဝံၤ, ယကၠီတဘိ ယနီၢ်တဘိမး ဃုဘိန့ၣ်မး တဂၤတဘိန့ၣ်နီၤ, တဂၤတဘိဒီးဆိကမိၣ်အီၣ်ဘျဲမး, ဘိဘိဖးဒိၣ်ညါက့ၤ, မ့မ့ၢ်ယၤဒီးယမၤဒီး, ခံဂၤဒီးအီၣ်လၢ 10 ဒီးတဘိလီၤဒီပုၢ်ဝဲၢ် ဒီးပအီၣ်လၢ 10 တဘိဒီး 17 ဘိဒံးဧါမး, တၢ်တဃုဘိဒံး, လီၤမ့ၢ်စးတလဲၣ်, တၢ်ပဒိးမၤဘၣ်က့ၤပအီၣ်လၢ 10 ဒီးတဘိဒီး, မ့မ့ၢ်လၢ မ့မ့ၢ်တပၣ်ဘၣ်ဒီး 10 တဘိဒီးဘၣ်ဒီး 17 ဘိဒီး, တပျဲဘၣ် ဝံၣ်ပှၢ်လီၤဒီပုၢ်ဝဲၢ်, ဝံၣ်ပှၢ်လီၤဝဲန့ၣ်, ယမၤပျဲအီၣ်ဒိၣ်ခိၣ်သၣ်ဘၣ်ဝံၣ်တံၢ်, 10 ဒီးတဘိန့ၣ်အီၣ်, တဘိလဲၣ်, ယဲၢ်ဘိဘၣ်ဒီး ယမၤအီၣ်ဝဲယဲၢ်ဘိ, လၢမုၢ်ကီၢ်ပတီမ့ၢ်ဒံးဘၣ်န့ၣ်, ကစီၤထီဘိန့ၣ် ပအီၣ်ဂၤဃုဂၤဒံးနီၤ, တၢ်ပအီၣ်တဂၤယဲၢ်ဘိနီၤ. ဝံၣ်လီၤတ့ၢ်ဒီပုၢ်ဝဲၢ်, ဆၢမးနီၤ, ဝံၣ်ဝံၣ်ဆၢဆၢလီၤမ့ၢ်ဧါ, ဖုကံဖိဝံၣ်သိးမးဒီပုၢ်ဝဲၢ်, ဖုတဘီဝံၣ်နီၤ ဖုမနီၤ, ခီၣ်ထံးပှၢ်ဝဲ က့ၢ်လီၤဖးထီဒီး ဖုမနီၤ ဘၣ်က့ၢ်လီၤခီၣ်ထံး, ခီၣ်ထံးလဲၣ်လဲၣ်လဲၣ်, ဝံၣ်သိးဝဲနီၤ, ယအီၣ်ဆိလၢအဖီခိၣ် ယအီၣ်ဆိလၢအဘီ လၢဝီဘိလၢပှၢ်ဟဲ, မၤလၢပှၢ်ဘၣ်ကီး, ဝံၣ်တပှၢ်ဒီပုၢ်ဝဲၢ်တနံၤညါ ဝံၣ်လီၤတ့ၢ်ကျးဝဲ, ကိၢ်ဘၢဒီးဝံၣ်ဝံၣ် ညၣ်ကိၢ်ချီထံအီၤဒီးဝံၣ်ဝံၣ်လီၤ, အဝဲဒီး ခုထံဖီဝံၤအီၤဒီးဝံၣ်ဝံၣ်လီၤနီၤ ဖုမနီၤ, ကိၢ်ဘၢဒီးပအီၣ်ခံဂၤဒီး 10 တဘိလီၤမးဒီပုၢ်ဝဲၢ်နီၤ, ပာ်တီန့ၢ်ပနီၢ်ပကၠီဂၤဘိဂၤဘိလီၤဒီး ပမိၢ်ပပၢ်ဂၤဘိဂၤဘိနီၤ, မ့ၢ်အီၣ်ဒီးကလၢဒံးဘၣ်ဒီး ပာ်န့ၢ်တၢ်ဖံးတၢ်ဃုာ်ဒံးဧါ, အလဲၤလၢဒဲးဒီးအဘှဲပှ့ၤတသ့ဘၣ်, ဘှဲပှ့ၤသ့ဘၣ်တဟဲက့ၤဘၣ်, ဟဲက့ၤဘၣ်, တၢ်ဖံးတၢ်ဃုာ်မုၢ်တဘၣ်ဘၣ်တဟဲက့ၤဘၣ်, ခွါလၢမူခိၣ်ယီၤန့ၣ်ဘၣ်ဒီး, ခွါမူခိၣ်လီၤ, မူခိၣ်မ့ၢ်တယီၤဘၣ်မံဖီၣ်ဝဲဒၣ်လီၤ. ယီၤန့ၣ်ဘၣ်နီၤ, တၢ်ဘၣ်နီၤ, နံၤညါကမၤဒီနံၤ, မၤဒီနံၤ မၤဒီနံၤ, ဒီးတနံၤညါအံၤမၤဟါနီၤ, မၤဒီနံၤဒီနံၤလီၤတတီၤညါဒ်ဒီပုၢ်ဝဲၢ်ဧၢ. မ့ၢ်အိၣ် ဖုကရၢန့ၣ်ဒီး မံတမ့ၢ်ဘၣ်. ပှၤမ့ၢ်ဒီပုၢ်ဒီဝဲၢ်လၢအအိၣ် တနံၤလၢပလဲၤဒိးဟ့ၣ်ကွၢ်ပဒီပုၢ်ဝဲၢ်န့ၣ်ကျးဒီး မံမ့ၢ်ဘၣ်နီၤ ဖုမနီၤ, မံမ့ၢ်ဘၣ်. ဘၣ်ယိၣ်တၢ်လၢ ပကကွၢ်ယလၢဟံၣ်ပူၤယဲမး, မ့ၢ်မး, ဟံၣ်အီၤလိၣ်လိၣ်နကသ့ကနံၣ်ဖျၢၣ်ဒီး လိၣ်လိၣ်နသ့ကနံၣ်ဖျၢၣ်တမီၢ်ဘၣ်နီၤ, နသ့တဘၣ် ဘၣ်တဖဲ နကျီသ့ကျီဘၣ်. ဝံၣ်မးဒီပုၢ်ဝဲၢ်, ဝံၣ်ဝံၣ်ကးကး လီၤတံၢ်ကျး, လီၤတံၢ်ကျးဒီပုၢ်ဝဲၢ်တနံၤညါ, အီၣ်တၢ်ဆူၣ်မး. အဝဲဒ်ကနံၣ်ပှဲၤပကဟဲဒီးလံတနံၤညါဒီပုၢ်ဝဲၢ်, အီၣ်တၢ်ဆူၣ်ဘၣ် ပဲကျီဘၣ်. ညၣ်ကိၢ်ညၣ်ကိၢ်ဒီပုၢ်ဝဲၢ်, ပှၤညၣ်ကိၢ်တဘိထံဆၢတပှၢ်. အီၣ်တၢ်ဆူၣ်ဘၣ်ကိၢ်ဘၢလွံၢ်ဘၢယဲၢ်ဘၢညါ အီၣ်လၢဘၣ်န့ၣ်ဘၣ်. မ့မ့ၢ်မိၢ်ဒီးကလဲၤထံဘၢဘၣ်ဒီး, မ့မ့ၢ်လၢအီၣ်ဘျဲးဘျဲးန့ၣ်, မ့မ့ၢ်ပၢ်ဒ်တဘၢအီၣ်လၢၤဘၣ်. အီၣ်တဝံၣ်ဘၣ်. အီၣ်ဝံၣ်န့ၣ် အီၣ်လၢၤဘၣ်ကမူၣ်, အီၣ်တၢ်ဆူၣ်ဘၣ်နုာ်ဝဲပှၤ, အီၣ်တၢ်လၢတကဲးတမှဲနီၤ. အဝဲဝံၣ်လၢစံး, ဒီးဘီမုၢ်ပှၢ်နီၤ, ဘိးခီၣ်ထံးဒဲးလဲၣ်, ပှၤဒီးဝဲဝံၣ်တဝဲ, လီၤတံၢ်ကျးတနံၤညါ, မ့ၢ်မ့ၢ် ဝံၣ်မးဒီးဝဲ, ဝံၣ်ကးကးလီၤဒီးဝဲ, အမၤတၢ်ဝံၣ်ကးဒီးဘီၣ်ထီၣ်ဒီးလီၤနသူလီၤ, ဘီၣ်လီၤတံၢ်လံ. မၤမ့ၢ်ဒၣ်, လိၣ်ဒီး ယအီၣ်ကိၢ်ဘၢလၢအါမးန့ၣ်န့ၣ် နီၢ်ကဘၣ်ဘၣ်ဒီး, ဘၣ်ဒီးနီၢ်ကိၢ်ဘၢန့ၣ် ကဘၣ်ဒီးလၢအါမးယၤတဘိ, ဘၣ်ဒီးယအီၣ်ကိၢ်ဘၢန့ၣ် ကဘၣ်, တၢ်လီၤဘ့ၣ်အိၣ်သၢဘိ, ခီဒံးပ့ၢ်လၢဘ့ၣ်တအိၣ်ဘၣ်ခံဘိ ယဲၢ်ဘိယဲၢ်ဘၣ်ဒီး, ယဲၢ်ဘိ, ဘၣ်ဒီးပှဲၤသီဘၣ်ဒီး, အီၣ်ဝံၣ်ဒီးနီၤ, ဝံၣ်မုၢ်ဝံၣ်နီၢ်လီၤဒီးဝဲ, ပမၤဘၢကိၢ်နံၤညါ ကဒါပိာ်မုၣ်ဂ့ၤတပှၢ်, ကဒါဂ့ၤရၣ် အီၣ်ဆီလီၤဖိသၣ်လီၤလံ, ယကိၢ်ဖိသၣ်, အီၣ်ယကိၢ်ဖိသၣ်ဝဲဒၣ်, မိၢ်သးနၢ်ဟူတၢ်ထံၣ်န့ၣ်လီၤ ဆိကမိၣ်, မ့ၢ်တဲအီၣ်ဒုးပှၤ ယမၤတဘၣ်လၢၤ, အီၣ်ထံဝံၣ်မးဆၢမး, ထံအိၣ်စဲးဒံး, ဘၣ်ယၤဝံၤနီၤ, ထံအိၣ်တၢ်စဲးဖိ ညၣ်ဖိထံသ့ၣ်ဆၢမးဒီပုၢ်ဝဲၢ်, ဝံၣ်မးဆၢမး, ဝံၣ်လီၤတံၢ်ကျးဒီပုၢ်ဝဲၢ်, ညၣ်ကိၢ်ဖိတဘိဒီးတၢ်ဒိးတၢ်လၣ်ဒီးကိၢ်ဘၢ, ဝံၣ်တကး, ခူၣ်ထံဖီနၢမူဒီပုၢ်ဝဲၢ် ညၣ်ကိၢ်ထံဒီးနၢမူနီၤ ခိမနီၤ, လၢလၢကဲမုၢ်ဂ့ၤက့ၤဘံၣ်လီၤယၤန့ၣ်နီၤ, ဝံၣ်ဒိၣ်မးနီၤ. ဝံၣ်မးဆၢမး, ဒါကဆိကမိၣ်, ဟးလံ, တၢ်ဒိးတကျိးဒီးယီၤတဂၤဒီး ဝံၣ်မးဒီပုၢ်ဝဲၢ်, ပှၤ, ညၣ်ကိၢ်နချီထံအီၣ်ကဝံၣ်ဆိကမိၣ်လီၤ, ဝံၣ်မး, နမူ, ဝံၣ်တဂၤ ပမ့ၢ်တဲဒီးလၢပနီၢ်ဆံးခါ အထီမး, အဘၣ်ညၣ်ကိၢ်ကဘျီ, ကဲဒ်သိး ယိၤဟဲအိၣ်လၢညါဖဲကလါကျါ ဟဲဘှ့ၣ်တၢ်, ဘှ့ၣ်န့ၢ်ပှၤတဝီဖိန့ၣ်, တပဲနကမၤဖိဖျၢၣ် တပဲနကမၤဖိဖျၢၣ်ဒၣ် ဒီးတုၤလၢပှၤမၤသံးဝဲဒၣ်ဘျီ, ထုးထီၣ်ဒၣ်ဘျီ, နီၢ်လၢတဒၢးခံဘိ တဒၢးခံဘိ, ညၣ်ကိၢ်တဂၤန့ၣ် တဘိဘိန့ၣ်, ဝဲဒၣ်ပန့ၢ်အီၤဒုးတဘိဘိဒုး, အန့ၣ်လီၤဒီပုၢ်ဝဲၢ်, ဘူးကန့ၢ်ခီမုၢ်အီၤ, အဘူးကန့ၢ်ခီမုၢ်လဲၣ်, တဒိၣ်လဲၣ်, ဘၣ် ဘၣ်ဆၣ်ဘၣ်ကါ မ့ၢ်ကန့ၢ်ခီမုၢ်ယၤမ့ၢ်ခံဘိ, ဘျီကီဒ်, အဟ့ၣ်လီၤဘျီ, နီၢ်သၣ်ခါသ့ၣ်တဲလၢတဘျီဝဲအဘ့ၣ်, ပဲဝဲအံၤန့ၣ်, ပဲလီၤချီထီၣ်ယၤန့ၣ်, ဖဲလီၤတဘဲဆ့လါဒီး မၤဖိလါန့ၣ်, အီၣ်ဃိလဲၤလိၤ ဝံၣ်တပှၢ်ဆၢတပှၢ် မိၢ်ပၢ်လဲၤလၢဃုာ်ဒံးဧါ, ဖသးခးမိၢ်ပၢ်ဖဲအဃုာ်, ညါညါမၤဃုာ်ဒဲးန့ၣ်, ညါညါဖဲအဃုာ်နၤသ့ၣ်တဘၣ်လိၣ်ပျံၤပာ်တပာ်မဲာ်, ဖဲတဝီန့ၣ်မး, ဖဲတဝီန့ၣ်ညါ, လိၣ်ပျံၤပာ်မဲာ် လၢညါခါဒီး တဒ်သိးခါဘၣ်မးနီၤ, ပှၤဟံးအီၣ်စၢ် တၢ်လဲၤထီၣ်လဲၤထီစၢ်ဒံးကမီၤ, မုာ်ယဲနီၤ, ဝါဆ့ၣ်န့ၣ် အမုာ်ဒိၣ်စဲး ညီမ့ၢ်မၤဘူၣ်မၤဘါသ့ၣ်ပူၤမး, ဝံၣ်မၤဆၢမးလၢဝဲ, တနံၤညါအီၣ်ဘၣ်တၢ်ဝံၣ်ဒီးဝဲ, ဝံၣ်လီၤတ့ဝဲဒၣ်လၢကျး ဘၣ်ဂီၢ်, ဘၣ်ဂီၢ်, ဘၣ်ဂီၢ်လီၤတ့, ဝံၣ်ဝံၣ်လံ, ဝံၣ်ဝံၣ်လီၤ. နမၤနက့ၤကိၢ်ထံၣ်ဒီးန့ၣ် တအီၣ်နတၢ်ဘၣ်, နဝံလၢသၢမံၤဘိကလါန့ၣ်, ယီခံဒ့လီၤန့ၣ် မၤသဲဘၣ်, နက့ၤဝံဒၣ်လၢသၢမံၤဘိကလါဒီး, သၢမံၤဖီကလါဒီး, အီၣ်ယ, ဘူးကဲအီၣ်တၢ်အုးဟီ, ယလၢဘၣ်နီတမံၤဘၣ်, လၢတတဲနီၤဘၣ်, တနီၣ်ဘၣ်ဘၣ်. နဝံကူဒုဒီးဘၣ်ဟဲက့ၤဝံဝဲ, ဟဲက့ၤဝံအိၣ်ခိးဘၣ်နသ့ဘၣ်, ကိၢ်ဒၢးကိၢ်ဖီလိ, ယဘၣ်ကိၢ်ဒၢး, တၢ်သ့ဘၣ်က့ၤဒိၣ်ထီၣ်ဘၣ်. လၢထံကျးဒီးပဒီး, ပှၤညါကိၢ်ဒီး, ဖျီထံကဝံကတၢၢ်လီၤ မ့ၢ်နီၤ, ဝံနဖီသိဒံးလီၤ, ဝံတခါတမံၤနီၤ ဖီသိသ့ဝံ, နဖီဒီးခုဘိယီဝံမး, အဝံမးဝံတခါတမံၤညါ, နဖီဒီးသိတဖျါဝံတမံၤ, နဖီထံကဝံတမံၤ, ဖိဘၣ်ထံအနိမး, ကဲဝဲတခါတမံၤန့ၣ်နီၤ. ပှၤတနံၤညါဒ်ဒီပုၢ်ဝဲၢ်, ဝံလီၤတ့ကျးလၢဃုမနီၤ, မဟါလဲၤကၢတၢ်မုာ်ဃုမ, မဟါကၢတၢ်မုာ်မး ဟဲက့ၤမုာ်မးဒီပုၢ်ဝဲၢ်တၢ်မဲာ်ဒီး ခီထံဒီး, ယမၤဟီၣ်တပဲာ်, အသးကညီၤဘၣ်ယၤယလီၤဆွံ အကဲ ဒီပုၢ်ဝဲၢ်နီၤ တနံၤညါဒီး, ပတဲအီၤပတဲအီၤမုာ်မး, အီၣ်အီၣ်ဝံၤလံနီၤ ဃုမနီၤ, ဝဲဒီပုၢ်ဝဲၢ်, မ့ၢ်ဒ်ယဲဒၣ်ဒီးသၢကျီလီၤကျါနၤလီၤဒီပုၢ်ဝဲၢ်နီၤ, အဒီးကဒီး, ညါကိၢ်အီၣ်ဃိးထံနီၤ ညါကိၢ်အီၣ်ဃိးထံဒီးကျီၢ်ဘ့ၣ်ဖးဒိၣ်ဒီးပဘိးလီၤခံဝီ, ကျါနၤဒီပုၢ်ဝဲၢ်နီၤ, တခါဒီးကဲကိၢ်ဘၢလီၤနီၤ, ကိၢ်ဘၢဒီး, ကိၢ်ဘၢဒီးပပာ်တီၢ်ဒီးဃုဘၢဒံးဒီပုၢ်ဝဲၢ်, ပပာ်ပမိၢ်ပပၢ်နီၤ ဒီးပကၠီဒီးပနီၤ, နခုထံဖိဝံၤဒီးကျီၢ်ကျါနၤဒီပုၢ်ဝဲၢ်, တၢ်ဒိးကျီၢ်ကျါနၤ ကိၢ်ဘၢဒီးတနံၤညါဒီးပအီၣ်တလၢဘၣ်ဒီပုၢ်ဝဲၢ်နီၤ, ပမ့ၢ်အီၣ်ဒီးဘၣ်ဒီးအကလၢာ်ဘၣ်ဒီးဒီပုၢ်ဝဲၢ်, တၢ်မ့ၢ်ဆိကမိၣ်ဒီးယမံၤဝဲပိာ်မုၣ်ဝဲခွါဒီး, ယမိၢ်သ့ၣ်အဝဲလဲၤမၤတၢ်လၢတၢ်ကၠီၣ်ကျါယါန့ၣ် ပပာ်နီၣ်ဂၤဘၢဂၤဘၢမ့ၢ်ဟဲက့ၤဒီးကသးခုနီၤ, အမိၢ်ပၢ်နီၣ် ပမ့ၢ်ပာ်နီၣ်တၢ်သးခုနီၤ ဃုမနီၤ, ယဆိကမိၣ်ဒီးပကဟ့ၣ်အီၤ, ပဟံးန့ၢ်ပကၠီဒီးပနီၣ်, ကပၢၤဟၢဒီးပကဟ့ၣ်အီၤပၠးကွၢ်ဂၤဘၢဂၤဘၢမ့ၢ်နီၤ, လၢခံလၢလါအီၣ်မ့ၢ်ဝံၤဒီး, အမၤအီၣ်ဒၣ်ဝဲက့ၤ ဆိကမိၣ်ဒီးအဝံၤလီၤတ့ၢ်လီၤမး ဝဲဒၣ်ကဘှံးလီၤ, တနံၤညါဒီး, အီၣ်ဝံၤလံဒီပုၢ်ဝဲၢ်နီၤ ပကမၤကတၢၢ်ကဲလီၤနီၤ, ဒီးပစံးဘျုးဘၣ်ပဒီပုၢ်ဝဲၢ်ကိးဂၤဒဲးလၢကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်တဘၣ်ဆီၣ်န့ၣ်ဒီးပှၤစုမုၢ်ခိၣ်နီတစဲးဒီပုၢ်ဝဲၢ်နီၤ, ကိး like ကိး share တမူတကိးကွၢ်လၢ subscribe န့ၢ်ပှၤနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ကျဲကိးဂၤဒဲး, สวัสดีครับ.